ပဆၢဂ့ၤဆၢဝါလိာ်ပသး, ဟါလၢအဂ့ၤကိးဂၤဒဲးလီၤ လၢပအိၣ်ဖဲ, ဟါလၢအဂ့ၤကိးဂၤဒဲးလီၤ. ဒီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်အဂၤ, လၢမၤလိသကိးကစၢ်အကလုၢ်ကထါဒီးပဝဲသ့ၣ်တဖၣ်အံၤန့ၣ်, ပဆၢဂ့ၤဆၢဝါလိာ်ပသး, ပဒီပုၢ်ဝဲၢ်တနီၤဂီၢ်ကမ့ၢ်ဝဲဒၣ်အဂီၤလၢအဂ့ၤ, ဒီးပဒီပုၢ်ဝဲၢ်တနီၤဂီၢ်ဒ်ဘၣ်သ့ၣ်သ့ၣ်ကမ့ၢ်ဝဲဒၣ် နံၤလၢအဂ့ၤစ့ၢ်ကီးကအိၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, ပသးခု လၢပကမၤလိဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးဟါဒီးဆၢကတီၢ်နၣ်ရံၣ်အံၤန့ၣ် လံာ်စီဆှံ လၢပအဲၣ်ဒိးမၤလိလီၤတံၢ် ဒီးမၤဃ့ၢ်ထီၣ်က့ၤ တနံၤညါအံၤပဝဲအပျဲၢ်အဘီၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်, ပအဲၣ်ဒိးမၤလီၤတံၢ်က့ၤ ကစၢ်အကလုၢ်ကထါ လီၤဆီဒၣ်တၢ် လၢလံာ် 1 ကရံၣ်သူး အဆၢဒိၣ် 3 အပူၤန့ၣ်လီၤ. မၤကပမၤလိအီၤတနီၤ, ဒီးအခဲအံၤပကမၤလိအါထီၣ်ကဒီးအီၤ လၢတနံၤညါအံၤ ပကစၢ်ကလုၢ်ကထါဒ်ကတိၤတၢ်ဒီးပှၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်လၢဘျၢထံခရံာ်ဖိ အတၢ်စူၢ်တၢ်နာ်အပူၤန့ၣ်, ပဝဲဘျၢထံခရံာ်ဖိ ပနာ်လၢလံာ်စီဆှံ မ့ၢ်တၢ်ဟဲလၢကစၢ်ယွၤ, ဒီးမ့ၢ်စ့ၢ်ကီးဝဲဒၣ် ပနာ်အီၤသပှၢ်ပှၢ်လၢအမ့ၢ်ဒၣ် ကစၢ်ယွၤအကလုၢ်ကထါအဃိဒီး, ဟါဒီးဆၢကတီၢ်နၣ်ရံၣ်အံၤ ပကပာ်အီၤဒ်မ့ၢ်ဒၣ်ကစၢ်ယွၤ အတၢ်ကတိၤတၢ်ဒီးပဝဲသ့ၣ်တဖၣ်, ပတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်, ဒီးပတၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်လၢလံာ်စီဆှံပာ်ဖျါဝဲဒၣ်အိၣ်ဝဲဒၣ်ဖဲလဲၣ်န့ၣ်, ဟါဒီးဆၢကတီၢ်နၣ်ရံၣ် ပအဲၣ်ဒိးမၤလိအဂီၢ်န့ၣ် ဘၣ်သ့ၣ်သ့ၣ် ကမ့ၢ်တၢ်လၢအလီၢ်လံၤ တနီၤနီၤအဂီၢ် ဘၣ်သ့ၣ်သ့ၣ်ကမ့ၢ်တၢ်အသီ, ဘၣ်ဆၣ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် ကစၢ်ယွၤအကလုၢ်ကထါ လၢကတိၤတၢ်ဒီးပှၤန့ၣ် မ့ၢ်ဝဲဒၣ်တၢ်လၢဟဲခီဖျိလၢယွၤအသးမုၢ်စီဆှံအဃိဒီး, ပဝဲသ့ၣ်တဖၣ် ပကဘၣ်အိၣ်မူထွဲအီၤန့ၣ် မ့ၢ်တၢ်လၢပအဲၣ်ဒိး ဒုးသ့ၣ်နီၣ်ထီၣ်က့ၤအီၤလၢဟါဒီးဆၢကတီၢ်နၣ်ရံၣ်န့ၣ်လီၤ. ပကဖးသကိး ပကဖးသကိး လံာ် 1 ကရံၣ်သူး အဆၢဒိၣ် 3, လံာ် 1 ကရံၣ်သူး အဆၢဒိၣ် 3 အဆၢဖိ 1 တုၤလၢ 3 န့ၣ် ပမ့ၢ်ဖးဝဲန့ၣ် ပဝဲသ့ၣ်တဖၣ် ပသ့ၣ်ညါလံ. တဟါညါအံၤ ပမ့ၢ်တၢ်ဒ်လဲၣ်, ဒီးပကြၢးမ့ၢ်တၢ်ဒ်လဲၣ်န့ၣ် လံာ်စီဆှံ ကတူၢ်လိာ်ပဝဲသ့ၣ်တဖၣ်သပှၢ်ကတၢၢ်န့ၣ်လီၤ. အဃိန့ၣ် ပဖးသကိး 1 ကရံၣ်သူး အဆၢဒိၣ် 3 အဆၢဖိ 1, ဒီးယဲဒၣ်အံၤ, ပုၢ်သ့ၣ်ဝဲၢ်သ့ၣ်ဧၢ, ယကတိၤတၢ်ဒီးသု ဒ်လၢပှၤဘၣ်ဃးဒီးသးအသိးန့ၣ်တသ့ဘၣ်. မ့ၢ်ဒ်လၢပှၤဘၣ်ဃးဒီးတၢ်ဖံးတၢ်ညၣ်, ဒ်ဖိဆံးလၢခရံာ်အပူၤအသိးန့ၣ်လီၤ. ယဒုးအီၣ်သုလၢတၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်ဘၣ်. အဂ့ၢ်ဒ်အံၤ, သုအီၣ်တၢ်တသ့ဒံးဘၣ်. ဒီးခဲကနံၣ်အံၤဒၣ်လဲာ်, သုတသ့ဒံးစ့ၢ်ကီးဘၣ်လီၤ. အဂ့ၢ်ဒ်အံၤ, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်ဒံးလီၤ. အဂ့ၢ်ဒ်အံၤ, မ့ၢ်တၢ်သးက့ၣ်, ဒီးတၢ်အ့ၣ်လိာ်ဆိးက့, ဒီးတၢ်လီၤမုၢ်လီၤဖးသ့ၣ်တဖၣ် အိၣ်ဝဲလၢသုကျါဒီး, သုမ့ၢ်ပှၤဘၣ်ဃးဒီးတၢ်ဖံးတၢ်ညၣ်, ဒီးသုလဲၤတၢ်ဒ်ပှၤကညီအသိးတမ့ၢ်ဘၣ်. ထဲအံၤဒဲကးန့ၣ်, ယနာ်လၢပဝဲသ့ၣ်တဖၣ် ပကထံၣ်ဝဲဒၣ် လံာ်စီဆှံအဲၣ်ဒိးတဲတၢ်မနုၤလဲၣ်လံလဲၣ်န့ၣ်လီၤ. အဃိန့ၣ် ယနီၢ်ကစၢ်ဒၣ်ယဲ, ယဖးဝဲဒၣ် လံာ်စီဆှံတဆၢအံၤအခါ ယဆိကမိၣ်ဒၣ် စီၤပီလူးတဲဝဲဒၣ်အပျဲၢ်အဘီၣ် သရၣ်တပၢ်ဘၣ်. ဘၣ်ဆၣ်တုၤယ study က့ၤဝဲဒၣ် ကရံၣ်သူးဝ့ၢ်, ဒီးကရံၣ်သူးအတၢ်အိၣ်ဖှိၣ်လၢအိၣ်သူၣ်လီၤအသးလၢကရံၣ်သူးဝ့ၢ်န့ၣ်, ဖဲန့ၣ်မးယသ့ၣ်ညါတမ့ၢ်ထဲအပျဲၢ်အဘီၣ်လၢ အတနၢ်ပၢၢ်ကစၢ်ယွၤအကလုၢ်ကထါ အသးတစၢၢ်ဆၢကစၢ်အကလုၢ်ကထါဘၣ်. မ့ၢ်ဝဲဒၣ်အဲၣ်ဒိးတဲဝဲဒၣ်ခရံာ်တၢ်အိၣ်ဖှိၣ် လၢအအိၣ်လၢကစၢ်ယွၤအမဲာ်ညါ လၢကစၢ်ယွၤဆၢထံၣ်အီၤအသိးန့ၣ် ကစၢ်ယွၤတထံၣ်ဝဲဘၣ်အဃိလီၤ. အဃိန့ၣ် တနံၤညါအံၤ ယအဲၣ်ဒိးဒုးသ့ၣ်ညါက့ၤ ပဝဲအပျဲၢ်အဘီၣ်သ့ၣ်တဖၣ် လၢပမ့ၢ်ဝဲဒၣ် ပအိၣ်လၢကစၢ်ခီၣ်ထံးမဲာ်ညါတဟါညါအံၤန့ၣ် ပအဲၣ်ဒိးကွၢ်က့ၤဝဲဒၣ် ကရံၣ်သူးအဝ့ၢ် ဒီးပှၤကရံၣ်သူးဖိသ့ၣ်တဖၣ်အတၢ်အိၣ်မူန့ၣ်လီၤ. တၢ်လၢပကမၤလိကစၢ်အကလုၢ်ကထါန့ၣ် တၢ်အဆိကတၢၢ်ပဘၣ်သ့ၣ်ညါဝဲဒၣ် တၢ်အိၣ်သး လၢမ့ၢ် history background န့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤန့ၣ် တၢ်လၢဝ့ၢ်ကရံၣ်သူးန့ၣ် မ့ၢ်ဝဲဒၣ်ဝ့ၢ်တဝ့ၢ် လၢအအိၣ်ဝဲဒၣ်လၢရိမ့ၤအ colony အဖီလာ်န့ၣ်လီၤ. မ့ၢ်ဝဲဒၣ်ဝ့ၢ်တဝ့ၢ် လၢအအိၣ်လၢ ရိမ့ၤအတၢ်ပၢတၢ်ပြးအဖီလာ်လီၤ. ဒီးမ့ၢ်ဝဲဒၣ်ဝ့ၢ်တဝ့ၢ် မတၤသ့ၣ်တဖၣ်အိၣ်လဲၣ် လၢဝ့ၢ်ကရံၣ်သူးဝ့ၢ်န့ၣ် တဲဝဲဒၣ်ဒ်လဲၣ်, ပှၤ စစ်မှုထမ်းဟောင်း အခီပညီန့ၣ် ပှၤမၤပဒိၣ်တၢ်ဖံးတၢ်မၤသ့ၣ်တဖၣ်လၢအိၣ်ဘှံးက့ၤလၢပဒိၣ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ် အဝဲသ့ၣ်ဟဲဒီးအိၣ်ဘှံးအိၣ်သါ ဟဲဃုထၢဝဲဒၣ်ဝ့ၢ်ကရံၣ်သူးဒီး ဟဲက့ၤဆီလီၤအသး အဂ့ၢ်ဒ်လဲၣ်, တၢ်လၢကရံၣ်သူးအဝ့ၢ်န့ၣ် တဲဝဲဒၣ် မ့ၢ်ဝ့ၢ်တဝ့ၢ်လၢ ဆိပ်ကမ်းမြို့, မ့ၢ်ဝ့ၢ်တဝ့ၢ်လၢပှၤလဲၤတၢ်လၢထံ အဝ့ၢ်အခၢၣ်သးတခါလၢ တၢ်လဲၤတၢ်က့ၤဂ့ၤမး ဘၣ်လီၢ်ဘၣ်စးမး ဒီးဝ့ၢ်တဝ့ၢ်အံၤအပူၤန့ၣ် တၢ်မနုၤသ့ၣ်တဖၣ်အိၣ်လဲၣ်န့ၣ် တၢ်ဘူၣ်တၢ်ဘါအလီၢ်လၢကစၢၢ်ဒီခိၣ်သ့ၣ်တဖၣ်အိၣ်ဃံအိၣ်လၤအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး တၢ်ဂီၤတၢ်ဖီၣ်တၢ်ဘူၣ်တၢ်ဘါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လၢဝ့ၢ်တဝ့ၢ်အံၤန့ၣ်လီၤ. တၢ်လီၤဆီလီၤကမၢကမၣ်တခါန့ၣ် ဝ့ၢ်တဝ့ၢ်အံၤမ့ၢ်ဒၣ်ဝ့ၢ်တဝ့ၢ်လၢခ့မံၤနၤ အဝဲသ့ၣ်ဟ့ၣ်ဝဲဒၣ်ပှၤပိာ်မုၣ် ဒီးပှၤပိာ်ခွါသ့ၣ်တဖၣ် တၢ်ခွဲးတၢ်ယာ်ဒ်သိးသိးလၢကဘူၣ်သကိးဘါသကိးတၢ် တမ့ၢ်လၢစိၤဆၢကတီၢ်က့ၤဘၣ်လၢအဝဲသ့ၣ်အစိၤန့ၣ်လီၤ. တၢ်လဲၤထီၣ်လဲၤထီတဲတဂ့ၤ, မ့ၢ်ဝ့ၢ်လၢ ဆိပ်ကမ်းမြို့ အဃိတၢ် ပကထံၣ်ဘၣ်ဒၣ် မ့ၢ်ဝ့ၢ်တဝ့ၢ်လၢဒိၣ်ထီၣ်ထီထီၣ်ဝဲဒၣ်လၢ စံးဘှါယ့ အချက်အချာကျဝဲဒၣ်န့ၣ်လီၤ. ဘၣ်ဆၣ်တၢ်လီၤဆီတခါ လၢစီၤပီလူးထံၣ်န့ၣ် အလဲၤတဘျီဒီးဟဲက့ၤတၢ်မနုၤမးတဒိၣ်ထီၣ်ဘၣ်. လဲၤခံဘျီတဘျီဒီးကွၢ်ဝဲဒၣ်ဝ့ၢ်ကရံၣ်သူးအံၤ တၢ်ဒိၣ်ထီၣ်ထီထီၣ်တမၤအသးဘၣ်. လဲၤဝဲဒၣ်သၢဘျီတဘျီစ့ၢ်ကီးထံၣ်ဒၣ် ဝ့ၢ်ကရံၣ်သူးအံၤအိၣ်ဒံးဒၣ် ဒ်အလီၢ်လီၢ်လီၤ. အဃိန့ၣ် ပကထံၣ်ဘၣ်ဒၣ် စီၤပီလူးကွဲးန့ၢ်ဝဲဒၣ် ကရံၣ်သူးဖိ အတၢ်အိၣ်ဖှိၣ်လၢအိၣ်လၢဝ့ၢ်ကရံၣ်သူးဝ့ၢ်အံၤန့ၣ် ပကကွၢ်အ background တစဲးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢအဆၢဖိ 5, လံာ်စီဆှံ 1 ကရံၣ်သူးအဆၢဖိ 5 န့ၣ် စီၤပီလူးသိၣ်ဝဲသီဝဲလၢအမ့ၢ်ဝဲဒၣ်တၢ်မနုၤလဲၣ်, လၢအမ့ၢ်ဝဲဒၣ်တၢ်မၤကမၣ်မုၣ်ကမၣ်ခွါန့ၣ် မ့ၢ်တၢ်လၢအတြီကစၢ်ယွၤအသးန့ၣ်လီၤ. ခံခါတခါ ပမ့ၢ်ကွၢ်ဝဲဒၣ်ဖဲအဆၢဖိ 6 န့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် ပထံၣ်ဘၣ်ဝဲဒၣ် ပှၤခရံာ်ဖိကဒဲကဒဲ တရားစွဲလို့ဝဲဒၣ်အသးန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်ဒၣ်လၢအဆၢဖိ 7 ဒီးအဆၢဖိ 8 န့ၣ် တၢ်လုၢ်ထီၣ်တၢ်လုၢ်အတၢ်အီၣ်န့ၣ် အဝဲသ့ၣ်အီၣ်က့ၤဝဲဒၣ်န့ၣ်လီၤ. တကးဒံးဘၣ် ပမ့ၢ်ဆဲးကွၢ်ကဒီးဝဲဒၣ် ပကထံၣ်ဘၣ်ဝဲဒၣ် တဲဝဲဒၣ် မၤလိက့ၤ ဘိးဘၣ်ဖံဖုသ့ၣ်တဖၣ် အတၢ်လဲၤတၢ်ဒီးကစၢ်ယွၤ ဒီးအတၢ်ထီဒါကစၢ်ယွၤအဃိန့ၣ် ကစၢ်ယွၤစံၣ်ညီၣ်အဝဲသ့ၣ်အံၤန့ၣ် မၤလိ အဃိန့ၣ် ဖဲ 1 ကရံၣ်သူး 13 ဆၢဖိ 13 ပရူးဘၣ်ကွၢ်န့ၣ်လီၤ. ကဲပရူးစးကွၢ်န့ၣ် ခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်အတၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. သုကဒိၣ်ထီၣ်မုၢ်ဆါလၢနီၢ်ခိထဲလဲၣ်ထဲလဲၣ်, သုကဒိၣ်ထီၣ်မုၢ်ဆါလၢနီၢ်ခိအတၢ်ဂုၤထီၣ်ပသီထီၣ်ထဲလဲၣ်ထဲလဲၣ်, ပကကွၢ်ဝဲဒၣ် လၢနီၢ်သးတပၤန့ၣ် စီၤပီလူးတဲဝဲဒၣ်ဒ်လဲၣ်, ယကတိၤတၢ်ဒီးသု ဒ်ပှၤဘၣ်ဃးဒီးသးအသိးတသ့ဒံးဘၣ်. အခီပညီအဲၣ်ဒိးတဲဝဲဒၣ်တၢ်မနုၤလဲၣ်. အဲၣ်ဒိးတဲဝဲဒၣ်တၢ်လၢတၢ်ပှဲၤလၢသုဂီၢ်လီၤ. တၢ်ခဲလၢာ်အိၣ်ဝဲဒၣ်လၢလၢပှဲၤပှဲၤလီၤဘၣ်ဆၣ် နီၢ်သးတကပၤန့ၣ် သုမ့ၢ်ဒံးဒၣ် နီၢ်သးအဖိသၣ်သ့ၣ်တဖၣ် လၢအီၣ်နုၢ်ထံဒ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် လၢအမ့ၢ်ပှၤစူၢ်က့ၤဂ့ၤမိၢ်ပှၢ်န့ၣ် စီၤပီလူးကွဲးန့ၢ်ဝဲဒၣ်တၢ်ဂ့ၢ်န့ၣ်မ့ၢ်တၢ်မနုၤလဲၣ်. တၢ်အိၣ်လၢတၢ်သးတဖျၢၣ်ဃီဒီးတၢ်ဆီၣ်လီၤသးလၢကစၢ်ယွၤအမဲာ်ညါလီၤ. အဃိန့ၣ် ဘၣ်ဃးဒီးတနံၤညါအံၤ လံာ်စီဆှံတဆၢအံၤ ပဝဲသ့ၣ်တဖၣ် ပအဲၣ်ဒိး ဒ်စီၤပီလူးတဲဝဲဒၣ်အသိး ပကဖးကွၢ်အဆၢဖိ 9 နၤဧၢ, ပကဖးသကိးကိးဂၤဒဲးအဆၢဖိ 9 န့ၣ် တဲဝဲဒၣ်ဒ်လဲၣ်. ပကဖးသကိး, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. အအံၤ မ့ၢ် အအံၤတၢ်ဂ့ၢ်မိၢ်ပှၢ် အအံၤမ့ၢ်ဝဲဒၣ်တၢ်တိာ်ထူ လၢစီၤပီလူးအဲၣ်ဒိးတဲဝဲဒၣ် မ့ၢ်ဝဲဒၣ်ဒ်အံၤန့ၣ်လီၤ. ခရံာ်ပမ့ၢ်ယွၤအပှၤမၤသး လၢတၢ်သူၣ်လီၤကစၢ်ယွၤအတၢ်မ့ၢ်တၢ်န့ၣ်လီၤ. အဃိန့ၣ် ပဝဲသ့ၣ်တဖၣ်အံၤ ဖဲယကွၢ်က့ၤဝဲဒၣ် လံာ်စီဆှံတၢ်မ့ၢ်တၢ်ဒ်ကဘၣ်မ့ၢ်ဒ်အံၤလီၤ. ပှၤစူၢ်က့ၤနာ်က့ၤတၢ်န့ၣ် ကဘၣ်မ့ၢ်ဒ်အံၤလီၤ. ဘၣ်ဆၣ်လံာ်စီဆှံစးထီၣ်ဝဲဒၣ်ကွၢ် တဖျါအသးဒ်အံၤဘၣ်. စးထီၣ်ဝဲဒၣ်လၢတၢ်မနုၤလဲၣ်, တၢ်အိၣ်ဖှိၣ်လၢအက့ၢ်အဂီၤတလၢပှဲၤ, ပမ့ၢ်တဲဝဲဒၣ် မသန်မစွမ်းအသင်းတော် န့ၣ်လီၤ. တၢ်အိၣ်ဖှိၣ်လၢအက့ၢ်အဂီၤတလၢပှဲၤ, တၢ်အိၣ်ဖှိၣ်လၢအတၢ်သ့ၣ်ညါတထီၣ်ဘး, ပျဲၢ်အဘီၣ်လၢတမ့ၢ်ပှၤအဂံၢ်ဆူၣ်ဘါဆူၣ် လၢကစၢ်ယွၤအပူၤဘၣ်န့ၣ်လီၤ. အဃိန့ၣ် အခဲအံၤထံၣ်န့ၢ်ဘၣ်သ့ၣ်သ့ၣ် ပမၤလိတၢ်အခဲအံၤထံၣ်န့ၢ်ပှၤတနီၤနီၤကမံၤဒီး အိ တၢ်တခါအံၤအိၣ်လီၤကရံၣ်သူးတၢ်အိၣ်ဖှိၣ်လီၤဧါ, တမ့ၢ်ပှၤပျၢ်လဲၣ်, ဘၣ်သ့ၣ်သ့ၣ်တနီၤနီၤကထံၣ်ဒံးဝဲဒၣ်, တဘၣ်ဃးဒံးဒီးပှၤဘၣ်ဧါ, တၢ်တခါအံၤဘၣ်ဃးဒံးဒၣ်ဒီးကရံၣ်သူးလီၤ, တၢ်သရၣ်တဲလီၤကရံၣ်သူးတၢ်အိၣ်ဖှိၣ်လီၤန့ၣ်, ဘၣ်ဆၣ်တနံၤညါအံၤ ပကဟဲက့ၤလၢပဝဲသ့ၣ်တဖၣ်အပူၤန့ၣ်လီၤ. စီၤပီလူးထံၣ်ဝဲဒၣ်တၢ်တၢတခါ လၢကရံၣ်သူးတၢ်အိၣ်ဖှိၣ်အံၤန့ၣ်, အဝဲဒၣ်ကတိၤတၢ်ဒီးအီၤလၢနီၢ်သးအတၢ်ကတိၤတသ့ဒံးဘၣ်န့ၣ် တၢ်ဂ့ၢ်တၢတခါ လၢပထံၣ်ဘၣ်အီၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, စးထီၣ်လံနီၤ, စးထီၣ်လံ, တဲဝဲဒၣ် တၢ်ဘၣ်တ့လၢတသ့ကတိၤတၢ်ဒီး တၢ်ဘၣ်တ့ကစၢ်လီၤ. တၢ်ဘၣ်တ့လၢတသ့ကတိၤတၢ် ဒီးတၢ်ဘၣ်တ့အကစၢ်န့ၣ်လီၤ. အဃိသတးဒီး တနံၤညါအံၤ ပမ့ၢ်က့ၤကွၢ်က့ၤတၢ်အဘူးကတၢၢ် က့ၤကွၢ်က့ၤပဟံၣ်ပဃီတက့ၢ်. မၤက ပသိၣ်လိသကိးကစၢ်ယွၤအကလုၢ်ကထါ ပအိၣ်ပဖှဲးဖိတဖှဲးန့ၣ် ပယီၤခီကစီဒီအညါဘျဲပာ် ပသံကွၢ်လီၤပသး ဘျီဂၤလီၤ ဒ်သိးပက့ၤဒိလီၤ ပခိၣ်သးဃံခီဂာ်ဒဲးလီၤ. အဂ့ၢ်ဒ်လဲၣ်, တနံၤညါအံၤ ခဝ့ၡၢၣ်သံကွၢ်လီၤဝဲဒၣ်တၢ်အိၣ်တခါ အပူၤကွံာ်စှၤနံၣ်န့ၣ် ပဝဲဒၣ်မးပသးဒိၣ်ဘၣ်ဒံး ပှၤဟဲသံကွၢ်တၢ်ဒ် ထၢနံၤပှၤစရီ တၢ်မနုၤလဲၣ်, လၢတၢ်အိၣ်ဖှိၣ်အပူၤန့ၣ် ဟံၣ်ဒူၣ်ဃီထၢလၢတနံၤဘါယွၤသၢဘျီအိၣ်ပှဲၤဒုးလဲၣ်. ဟဲဘျီနဘၣ်ထၢလီၤ. ထၢနံၤပှၤစရီ အပျဲၢ်အဘီၣ် ဒူၣ်ဖိထၢဖိသ့ၣ်တဖၣ်လၢတနံၤဘါသကိးယွၤခံဘျီန့ၣ် အိၣ်ပှဲၤဒုးလဲၣ်. ဘါသကိးယွၤတဘျီအိၣ်ပှဲၤဒုးလဲၣ်. ဘါသကိးယွၤတအိၣ်နီတဘျီအိၣ်ဧါ. ဖဲန့ၣ်ဒ်ယဆိကမိၣ် ပဝဲခရံာ်တၢ်အိၣ်ဖှိၣ်ဒုး အစှၤကတၢၢ်ဒုး တဘျီဒုးကအိၣ် တဘါဒုးတမ့ၢ်ကအိၣ်ဘၣ်. ယဲယဆိကမိၣ်ဒိၣ်မနဲညါ, ပဆိကမိၣ်ဒိၣ်မနဲညါ, ဘၣ်ဆၣ်တုၤပဟးထၢဝဲဒၣ်, ပဟးထၢဝဲဒၣ် ပှၤလၢအကတိၤတၢ်ဒီးကစၢ်ယွၤ ဒူၣ်ဖိထၢဖိလၢတနံၤ, တၢ်လံာ်စီဆှံန့ၣ် စီၤဒၤဝံးတဲနွံဘျီကၢတစဲး, နွံဘျီဒ်တဖျဲးန့ၣ်, ဘါယွၤနွံဘျီသးမၤဘျဲၣ် မၤဘၣ်ချုးလၢ သၢဘျီ, စီၤဒၤနံးယ့လးမၤဝဲသၢဘျီ, ကဲသၢဘျီအိၣ်ပှဲၤဆံးလဲၣ်. အလူၤဃုပသ့ၣ်လၢတၢ်အိၣ်ဖှိၣ်အပူၤ တၢ်အိၣ်ဖှိၣ်န့ၣ်အိၣ်လီၤ 380 ဘျဲၣ်လံ. ဘၣ်ဆၣ်ဟံၣ်တအါန့ၣ် အဒူၣ် 10 ဘၣ်နၤ, ဟံၣ်ဖိဃီဖိလၢဘါသကိးယွၤတနံၤသၢဘျီန့ၣ် လၢပခရံာ်တၢ်အိၣ်ဖှိၣ်အပူၤန့ၣ် တအါန့ၣ်အဒူၣ် 10 ဘၣ်. အဃိသတးန့ၣ် တၢ်လၢပဝဲသ့ၣ်တဖၣ် ပမၤလိန့ၢ်တၢ်အါဒီး လၢဟံၣ်ဖိဃီဖိလၢအဘါယွၤတနံၤသၢဘျီအပူၤအီၤ, ဟံၣ်ဖိဃီဖိစိာ်ဧါ, တဘျီဘျီအိၣ်ဒီးမိၢ်ပၢ်ခံဂၤလီၤ. တဘျီဘျီအဖိတဖၣ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပထံၣ်က့ၤဝဲဒၣ် တနံၤညါအံၤ ပတၢ်ဂံၢ်စၢ်ဘါစၢ်တခါ, မၤကတနံၤ ပသံကွၢ်ဝဲဒၣ်ညါ, နဲတနံၤ နဘါထုကဖၣ်ပှဲၤဘျီလဲၣ် နဟံၣ်ဖိဃီဖိ, တဲဝဲဒၣ် ပဘါတၢ်တဂၤစံၣ်လီၤ. ပဘါတၢ်တဂၤစံၣ် တချုးလၢပမံတဘျီ, ဂီၤခီ, တဲဂီၤခီဒုး ပတဘါဘၣ်. အဃိသတးန့ၣ် တနံၤညါအံၤ ယသ့ၣ်နီၣ်ထီၣ်က့ၤ တနံၤညါအံၤ ကရံၣ်သူးတၢ်အိၣ်ဖှိၣ်တဘျီဃီလီၤ. ပဝဲခရံာ်တၢ်အိၣ်ဖှိၣ်လၢမုၢ်မဆါတနံၤအံၤ ဒူၣ်ဖိထၢဖိလၢအိၣ်ဝဲဒၣ်လၢ Zoom meeting အပူၤ, ဒူၣ်ဖိထၢဖိလၢအိၣ်လၢ Facebook live stream အပူၤ, ပဝဲဒူၣ်ဖိထၢဖိသ့ၣ်တဖၣ် တနံၤညါအံၤလၢတၢ်ဘၣ်ထွဲဒီးကစၢ်ယွၤန့ၣ် မ့ၢ် ကစၢ်ယွၤအသးမံဝဲဒၣ် လၢပတၢ်ရ့ဒီးအီၤဧါ. ကစၢ်ယွၤအမူဒါတဟးဂီၤဘၣ်. တ့လီၤဝဲဒၣ်အဖိမုၣ်ဖိခွါ, ပမ့ၢ်ကွၢ်ဝဲဒၣ်ဖဲလံာ် 1 မိၤၡ့အပူၤန့ၣ် ဟါခီလီၤ, ဟါခီလီၤန့ၣ် ကစၢ်ယွၤဟဲကိးဝဲဒၣ်, ယဖိမုၣ်ဖိခွါသ့ၣ်ဧၢ, ကိးမုၢ်ဒဲးအဟါလီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့အဆၢဒိၣ် 3 န့ၣ် တဲဝဲဒၣ်ဒ်လဲၣ်, ဒီးနၢ်ဟူကစၢ်ယွၤအကလုၢ်ဟဲလီၤလၢတၢ်သၣ်လီၢ်ဖဲမုၢ်ခုၣ်လီၤကိးမုၢ်နံၤလီၤ. ကစၢ်ယွၤအဲၣ်ဒိးဟဲရ့ဒီးပှၤ, ကစၢ်ယွၤအဲၣ်ဒိးဟဲမၤဘၣ်ထွဲသးဒီးပှၤ. အဂ့ၢ်ဒ်လဲၣ်, လံာ်ယိၤဟၣ်အဆၢဒိၣ် 15 သိၣ်လိပှၤ, ဒ့မ့ၢ်တစဲဘူးဒီးထူၣ်မိၢ်ပှၢ်ဒီး သၣ်ထီၣ်တသ့ဘၣ်အဃိန့ၣ်, သုမိၢ်သုမ့ၢ်တရ့ဒီးယၤအဆင်တပြေဘၣ်. အဃိကစၢ်ယွၤန့ၣ် ဟဲလီၤကိးမုၢ်ဟါလီၤ ဘၣ်ဆၣ်ပထံၣ်ဘၣ်မတၤ ပှဲၤလီၤစၢ်လီၤလဲၣ်န့ၣ် မိၢ်ဒိၣ်ပၢ်ဒိၣ် အဝဲသ့ၣ်တဖၣ် မၤကမၣ်တၢ်ဘျီန့ၣ် အဝဲသ့ၣ်တခီၣ်ရ့လိာ်အသးဒီးကစၢ်ယွၤလၢၤဘၣ်. အဃိန့ၣ်တနံၤညါအံၤ ပဝဲလၢအမ့ၢ်အပျဲၢ်အဘီၣ်လၢတနံၤညါအံၤ တမ့ၢ်ကရံၣ်သူးတၢ်အိၣ်ဖှိၣ်သ့ၣ်တဖၣ် လၢပကိးလီၤပသးလၢခရံာ်တၢ်အိၣ်ဖှိၣ် လၢမုၢ်မဆါတနံၤအံၤ လၢပဟံၣ်ပူၤဃီပူၤ တဘၣ်ဟးကွၢ်ဒံးတၢ်အိၣ်ဖှိၣ်မနုၤတၢ်အိၣ်ဖှိၣ်မနုၤတဂ့ၤ, လၢပဟံၣ်ပူၤဃီပူၤအပူၤန့ၣ် မ့ၢ်ပဖိပလံၤ, မ့ၢ်ပဒူၣ်ဖိထၢဖိ, မ့ၢ်ပနီၢ်ကစၢ်, ပကတိၤတၢ်ဒီးကစၢ်ယွၤ ဘၣ်လီၢ်ဘၣ်စးသ့လံဧါ. ယသိၣ်လိယဲဒၣ် က့ၤယုၢ်ကလံၤလံၤဖိသၣ်သ့ၣ်တဖၣ် တနီၤန့ၣ် မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်ရ့လိာ်ဘၣ်ထွဲလိာ်သးလၢ Sunday School အဃိန့ၣ် တနံၤကဲဖိခွါဘါထုကဖၣ် ဂဲၤဆၢထၢၣ်ဒီးဘါထုကဖၣ်တဘျီဃီန့ၣ်လီၤ. ဘၣ်ဆၣ်တနီၤနီၤတဲဘါထုကဖၣ် သးဘါတဘၣ်ဘၣ်. ယဆိကမိၣ်ထဲဖိသၣ်န့ၣ် သးစၢ်အတီ တမ့ၢ်ဘါထုကဖၣ် သရၣ်ဘါယွၤတဘၣ်ဘၣ်. တမ့ၢ်ထဲသးစၢ်ဘၣ်, သိၣ်လိစ့ၢ်ကီးသးပှၢ်အိၣ်ဝဲဒၣ်တနီၤလီၤ. သုကွၢ် သုဘါထုကဖၣ်ဘၣ်, သးတဘါထုကဖၣ်နါစိၤဘၣ်. အဃိန့ၣ် တနံၤညါအံၤ မ့ၢ်ကရံၣ်သူးအတၢ်အိၣ်ဖှိၣ်ဖိ, ဒီးတနံၤညါအံၤ ပဟံၣ်ဒူၣ်ဃီထၢ မ့ၢ်လီၤပလိာ်ထီၣ်သး, မ့ၢ်လီၤပလိာ်ထီၣ်သးဒ်တနံၤညါအံၤ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲမ့ၢ်ဟဲဝဲဒၣ် မ့ၢ်နဘါထုကဖၣ်ဘၣ်မးကသ့ဧါ. ယပၢ် တဲဝဲဒၣ်သးအိၣ်လၢ တၢ်ဟဲမၤတၢ်သီသီလၢလၢၢ်ဒိၣ်ခါန့ၣ်, တၢ်ဝဲတၢ်အိၣ်ဖှိၣ်သရၣ်န့ၣ် တၢ်အိၣ်ဖှိၣ်သးပှၢ်အိၣ်တဂၤ အဝဲတဘါယွၤနီတဘျီအိၣ်ဒၣ်တစဲးတစဲး, တၢ်ဒုးကဲထီၣ်သးလၢဝ့ၢ်ပူၤဘျီန့ၣ် ဃ့ၢ်န့ၣ် ပှၤတၢ်ဒုးကဲထီၣ်ဘျီ မဲာ်ဟံးန့ၣ်ဘၣ်ဃ့ၢ်လီၤကွၢ်, ဃ့ၢ်ဘျီန့ၣ် တဲဝဲဒၣ်ဘါထုကဖၣ်သ့ၣ်န့ၣ် သီၣ်ဒူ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 ၣ် ဘါထုကစၢ်ယွၤဧၢ နမ့ၢ်မၤပူၤမၤဖျဲးလၢယၤအံၤတဘျီန့ၣ် လၢခံသံန့ၣ် ယတကွၢ်လၢအမဲာ်နီတစဲးကူဘၣ် လၢသံဒီးကစၢ်ယွၤဧၢ ယကမ့ၢ်ပှၤတဂၤလၢအမူလၢနဂီၢ်တၢ်ဒုးဝံၤဟဲက့ၤလီၤန့ၣ် ဟဲက့ၤအိၣ်ဒၣ်ဒ်လီၤလီၤလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကပာ်သူၣ်ပာ်သး လၢပဟံၣ်ပူၤဃီပူၤပူၤ တၢ်ဘူၣ်သကိးဘါသကိး တၢ်ရ့ဒီးကစၢ်ယွၤအံၤန့ၣ် မ့ၢ်တုၤထီၣ်ထီၣ်ဘး မ့တမ့ၢ်အိၣ်ဒံးဒၣ်ဒ်ကရံၣ်သူးတၢ်အိၣ်ဖှိၣ်လီၤဧါ. ပအိၣ်လၢလၢၢ်ဒိၣ်အခါန့ၣ် martial law 8 နၣ်ရံၣ်ပှၤတသ့လၢၤဘၣ်. ပှၤကိးဂၤဒဲးဘါယွၤလီၤ. ပှၤကိးဂၤဒဲး ဒူၣ်ဖိထၢဖိတၢ်ဘူၣ်တၢ်ဘါသီၣ်ဝဲဒၣ်န့ၣ်လီၤ. ဘၣ်ဆၣ်ပကထံၣ်ဘၣ်အခဲအံၤ တမ့ၢ်ဒ်သိးမဲာ်ညါလၢၤဘၣ်. အဃိပတံၤသရၣ်ဒိၣ် Dixon တဲဝဲဒၣ်ဒ်လဲၣ်, အဲၣ်လီၤလါဧၢ, လၢသုစိၤန့ၣ် ပှၤသ့သူၣ်ထီၣ်တၢ်သူၣ်ထီၣ်သ့ၣ်တဖၣ်လီၤ. ဘၣ်ဆၣ်တၢ်သူၣ်ထီၣ်ကိးဖျၢၣ်ဒဲးန့ၣ် တပှဲၤနီတဖျၢၣ်ဘၣ်နီၤ. ဝဲပစိာ်မး ပသူၣ်ထီၣ်တၢ်သူၣ်ထီၣ်တန့ၢ်ဘၣ်. ဘၣ်ဆၣ်ပသူၣ်ထီၣ်န့ၣ် အပျဲၢ်အဘီၣ်သ့ၣ်တဖၣ်လၢနီၢ်သး တၢ်ဘါယွၤကၠိမ့ၢ်စၢ်ဘၣ်ဆၣ် တၢ်ဘါယွၤကၠိကိးဖျၢၣ်ဒဲး ပှၤဘါယွၤပှၤပှဲၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါလၢပာ်သူၣ်ပာ်သး ပမ့ၢ်လဲၤ retreat ပမ့ၢ်လဲၤဝဲဒၣ် camp ပမ့ၢ်လဲၤသူၣ်စၢ်သးဘီၣ်သ့ၣ်တဖၣ် မ့ၢ်ဟဲက့ၤလၢ camp မး မူခိၣ်ဘီမုၢ်အိၣ်ဖဲန့ၣ်လီၤ. ပထမတနွံ တၢ်ဘါယွၤကၠိပှဲၤ အဂ့ၢ်ဒ်လဲၣ် camp အသဝံသဝါတလဲၣ်, ခံနွံတနွံ လဲၤဟဲက့ၤ ပှၤဘါယွၤပှဲၤလီၤ အဂ့ၢ်ဒ်လဲၣ် အဂံၢ်အဘါအိၣ်ဒံး. ဘၣ်ဆၣ်သၢနွံတနွံဘျီန့ၣ် သးစၢ်က့ၤဒံးဒၣ်အလီၢ်လီၢ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် သုတမ့ၢ်စ့ၢ်ကီး ကောက်ရိုးမီ လၢမ့ၢ်ပတဲအဃိဘါတဘျီခံဘျီ လၢခံဘျီ သုတဘါတဂ့ၤန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး တၢ်ရ့ဒီးကစၢ်ယွၤဒီး ကဘၣ်မ့ၢ်ဝဲဒၣ် ထီဘိတဘိယူၢ်ဃီန့ၣ်လီၤ. အအံၤအဃိသတးန့ၣ် ပမ့ၢ်ကွၢ်ဒၣ်ဖဲလံာ် 1 မိၤၡ့ အဆၢဒိၣ် 32 ပကကွၢ်ဝဲဒၣ် 1 မိၤၡ့ အဆၢဒိၣ် 32 ဖဲန့ၣ် ပကထံၣ်ဘၣ်ဝဲဒၣ် စီၤယၤကိာ် လၢအတၢ်ဟဲက့ၤဘၣ်ထွဲဒီး အဝဲၢ်ခွါစီၤယ့ၡေၣ်န့ၣ် ပကထံၣ်ဘၣ်ဒၣ်လၢပျံၤတၢ်ဒိၣ်မး, အဝဲဒၣ် ဆှၢဝဲဒၣ်အမါ, ဆှၢဝဲဒၣ်အဖိသ့ၣ်တဖၣ်, ဆှၢဝဲတၢ်ဖိတၢ်လံၤသ့ၣ်တဖၣ်ဝံၤဘျီန့ၣ် ပကထံၣ်ဘၣ်စီၤယၤကိာ်အိၣ်တ့ၢ်ထဲတဂၤလီၤ. ဒီးစီၤယၤကိာ်အိၣ်တ့ၢ်ထဲတဂၤအံၤန့ၣ် လၢဂီၤဂီၤသီသီန့ၣ် အဝဲဒၣ်ကနိဒီးယွၤအကလူးန့ၣ်လီၤ. အဲၣ်ဒိးတ့ပှၤတၢ်မနုၤလဲၣ်, စီၤယၤကိာ်ဖဲအပျံၤတၢ်, ဖဲအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ဟံးန့ၢ်အါထီၣ်အပိာ်အဆ့ၣ် လၢတၢ်ရ့ဒီးကစၢ်ယွၤလီၤ. ဆၢကတီၢ်အခဲအံၤ, တၢ်တၤတၢ်ဒီးပှၤအခဲအံၤန့ၣ်, မ့ၢ်ပဟံးအါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ် တနၣ်ရံၣ်လံဧါ. မ့မ့ၢ်တခီနၣ်ယံာ်ဝဲလံဧါ. စီၤယၤကိာ်အဝဲဒၣ် ရ့လိာ်သးဒီးကစၢ်ယွၤ မုၢ်ကဝါလီၤဘၣ်ဆၣ်တပျၢ်လီၤဘၣ်. မုၢ်ကဝါလီၤတပျၢ်လီၤဘၣ်. ဖဲန့ၣ်ကလူးတဂၤတဲအီၤ, တၢ်မၤတၢ်ဆဲးအီၤအခီၣ်ဖျုးဘၣ်အသး, အခီၣ်ဖျုးဘၣ်ဆၣ်တပျၢ်လီၤကစၢ်ယွၤဘၣ်. ပထံၣ်ဘၣ်ဝဲဒၣ်, တဲဝဲဒၣ်ဘၣ်မနုၤအဃိနတပျၢ်လီၤယၤလဲၣ်. ဒီးအဝဲဒၣ်တဲဒၣ် နမ့ၢ်တဆိၣ်ဂ့ၤယၤန့ၣ် ယတပျၢ်နၤဘၣ်. နမံၤဒ်လဲၣ်စီၤယၤကိာ်, စးထီၣ်မုၢ်တနံၤဒီးဆူညါတၢ်ကဆီတလဲနမံၤဆူစီၤအံၣ်စရ့လးန့ၣ်လီၤ. ပှၤပၢတၢ်သ့ၣ်တဖၣ်ကဟဲထီၣ်ဝဲဒၣ် လၢနချံနသၣ်အပူၤန့ၣ်လီၤ. အဃိတနံၤအံၤပှၤလၢအဟံးအါထီၣ်တၢ်ဆၢကတီၢ်လၢတၢ်ရ့ဒီးယွၤ ကစၢ်ယွၤဆီတလဲကွံာ်အဝဲသ့ၣ်တဖၣ်အတၢ်စံၣ်စိၤခဲလၢာ်, ဒီးကစၢ်ယွၤဒုးအိၣ်ထီၣ်အချံသၣ်လၢမ့ၢ်ပှၤဂံၢ်ဆူၣ်တုၤတနံၤအံၤ ပှၤအံၣ်စရ့လးအမံၤအိၣ်ဒံးဝဲဒၣ်အဖၢန့ၣ်လီၤ. အဃိန့ၣ်တနံၤအံၤတၢ်လၢပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ် တနံၤညါအံၤန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးတၢ်ဂ့ၢ်တၢတထံၣ်န့ၣ်မ့ၢ်ဝဲဒၣ် သ့ဟံးန့ၢ်အါထီၣ်တၢ်ဆၢကတီၢ် လၢတၢ်တၤတၢ်ဆူၣ်ထီၣ်ပဆၢကတီၢ်ခဲအံၤ လၢတၢ်ဟံးဃာ်ကစၢ်ယွၤဒီး တၢ်ဟ့ၣ်အါထီၣ်တၢ်ဆၢကတီၢ်န့ၣ်တက့ၢ်. ပဝဲၢ်ခွါကိၣ်ဒဲမူဒံ အဝဲဒၣ်တဲဒၣ်သးမ့ၢ်ပၢၢ်လီၤဂီၤခီန့ၣ် တုၤလၢသးဝံၣ်ဒီးထၢၣ်တဘျီဃီန့ၣ် တနံၤညါအံၤန့ၣ် တၢ်လီၢ်ခံဒ်သးတသံကွၢ်လၢၤဘၣ်. တနံၤညါအံၤမ့ၢ်ဒၣ်လၢကစၢ်ယွၤအဂီၢ်လီၤ. အဃိသတးန့ၣ် ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်တတီၤအံၤကိးဂၤဒဲး ဒ်သရၣ်အဲၣ်စီတဲဒၣ် တၢ်ဟဲသုးတီသီခွါတၢ်တၢ်အိၣ်ဖှိၣ်သရၣ်န့ၣ် တၢ်မိၣ်ဖးပသ့ၣ်သးသးကစၢ်ကလုၢ်ကထါလီၤ. ဘၣ်ဆၣ်မ့ၣ်အူဒိၣ်ဖးဆါဒိၣ် ဒီးမ့ၢ်အလီၤပတၢ်လီၤတံၢ်လီၤကးဝဲသ့ၣ် ဟဲသုးသီသီခါဝဲဒၣ် ပစံးထီၣ်မ့ၣ်အူတန့ၢ်ဒံး. ဆိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် လၢတၢ်ကတိၤတၢ်ဒီးကစၢ်ယွၤ, တၢ်ရ့ဒီးကစၢ်ယွၤအံၤန့ၣ် မ့ၢ်ပလီၤဂာ်ဒ်ဒီးဖိသၣ်လီၤဧါ. မ့မ့ၢ်တခီ ပတၢ်ဆၢကတီၢ်ပဟ့ၣ်ကစၢ်ယွၤ လၢပဟ့ၣ်အါထီၣ်ထဲလဲၣ်လံလဲၣ်. တၢ်ဂ့ၢ်ခံခါတခါလၢပထံၣ်ဘၣ်အီၤဖဲန့ၣ် ကရံၣ်သူးတၢ်အိၣ်ဖှိၣ် လၢစီၤပီလူးဒုးသ့ၣ်နီၣ်ထီၣ်က့ၤ ပထံၣ်ဘၣ်တၢ်ဂ့ၢ်ခံခါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ဘၣ်တ့ကစၢ် ဒီးတၢ်ဘၣ်တ့ တၢ်ရ့လိာ်မုာ်လိာ်သး တအိၣ်ဘၣ်. ဖန်ဆင်းရှင်နဲ့ ဖန်ဆင်းခံလူသား မိတ်သဟာယဖွဲ့ခြင်း အားနည်းလာတယ်။ အအံၤမ့ၢ်ဝဲဒၣ်တၢ်အရ့ဒိၣ်ဝဲဒၣ်တခါစ့ၢ်ကီး လၢတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ် ကဒဲကဒဲအပူၤန့ၣ်လီၤ. အဃိဒီး ပဝဲလၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်အံၤ တဟါညါအံၤ ပကဘၣ်ပာ်သူၣ်ပာ်သးက့ၤ လၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. သရၣ်ဖးဒိၣ် Billy Graham ပှၤသံကွၢ်အီၤ နသးပှၢ်လံ လၢ 80 ဘျဲၣ်အံၤန့ၣ် မ့ၢ်နအဲၣ်ဒိးပီၢ်ယၢ်လီၤနသးလၢတၢ်ဂ့ၢ်တခါခါ ဖဲန့ၣ်အဝဲဒၣ်တဲဝဲဒၣ်ဒ်အံၤ, ယအဲၣ်ဒိးပီၢ်ယၢ်လီၤယသးလၢတၢ်ဂ့ၢ်တခါလီၤ. ဖဲန့ၣ်ပှၤတဲအီၤတၢ်မနုၤလဲၣ်, တဲဝဲဒၣ်ဒ်အံၤ, မ့ၢ်သ့ယကြၢးဖးလံာ်စီဆှံအါန့ၢ်ဒံးအခဲအံၤန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ်ဒ်အံၤ, ဒီးပကထံၣ်ဘၣ်စ့ၢ်ကီးလီၤ. လံာ်စီဆှံန့ၣ် နမ့ၢ်ဖးအီၤ တနံၤအဆၢ 10 န့ၣ်, လံာ်စီဆှံလၢအဆှၢဒၣ် 1 ကံလိာ်အံၤန့ၣ်, နမ့ၢ်ဖးအီၤတနံၤအဆၢ 10 န့ၣ်, 118 သီဒီးလံာ်စီဆှံနဖးအီၤဝံၤန့ၣ်လီၤ. နမ့ၢ်ဖးအီၤတနံၤယဲၢ်ဆၢ, ယဲၢ်ဆၢန့ၣ် ကယံာ်ဝဲဒၣ် 236 သီဒီးကဝံၤဝဲဒၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် မ့ၢ်ကစၢ်ယွၤအကလုၢ်ကထါအံၤ ပဖးအီၤထဲလဲၣ်လံလဲၣ်. မ့ၢ်တၢ်ဆိကမိၣ်ဖးဒိၣ်တနံၤညါအံၤလံာ်စီဆှံမုၢ်နံၤန့ၣ်လီၤ. ယကွၢ်ပှၤသးစၢ်သ့ၣ်တဖၣ် မိၢ်သ့ၣ်တဖၣ်ရူးနီၢ်ကီၢ်လံာ်စီဆှံလီၤ လၢကပြၢဝဲဒၣ်လီၤ. ဘၣ်ဆၣ်တၢ်လၢလံာ်စီဆှံန့ၣ် တမ့ၢ်တၢ်ပြၢအဂီၢ်ဘၣ်နီၤ. တၢ်လၢလံာ်စီဆှံန့ၣ် မ့ၢ်ဝဲဒၣ် တၢ်လၢကနဲၣ်ဝဲဒၣ်ပကျဲန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကပာ်သူၣ်ပာ်သး ဖဲန့ၣ်အခါန့ၣ် အဝဲအိၣ် 80 ဘျဲၣ်န့ၣ် ဖးဝဲဒၣ်လံာ်စီဆှံကတၢၢ်အဂီၢ် 400 ဘျဲၣ်လံ. ပဝဲသ့ၣ်တဖၣ် တနံၤအံၤပဖးလံာ်စီဆှံ လဲၤပှဲၤဂီၢ်လံလဲၣ်. အအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ် ဒိၣ်နီၢ်မးလၢတနံၤအံၤ ပတၢ်ရ့လိာ်ဒီးကစၢ်ယွၤန့ၣ်လီၤ. တၢ်ဂ့ၢ်သၢခါလၢကရံၣ်သူးအံၤန့ၣ် အဝဲသ့ၣ်တဖၣ်စီၤပီလူးတဲအီၤလၢတၢ်မနုၤလဲၣ်, သုအီၣ်တၢ်တသ့ဒံးဘၣ်. ယဒုးလဲၤခီဖျိသု တၢ်ကီတၢ်ခဲသ့ၣ်တဖၣ်အံၤ သုလဲၤခီဖျိအီၤတန့ၢ်ဒံးဘၣ်. အဂ့ၢ်ဒ်လဲၣ် သုတၢ်စူၢ်တၢ်နာ် လၢကဆီလီၤသးလၢကစၢ်ယွၤအပူၤ ဂၢၢ်ဂၢၢ်ကျၢၤကျၢၤတအိၣ်ဒံးဘၣ်. အဃိန့ၣ် တနံၤညါအံၤ လၢလံာ်စီဆှံအပူၤပာ်ဖျါဝဲဒၣ်ဖဲန့ၣ် ပကထံၣ်ဘၣ်ဝဲဒၣ် ပှၤလၢကစၢ်ယွၤနာ်န့ၢ်အီၤသ့ၣ်တဖၣ် အဝဲသ့ၣ်တဖၣ်အတၢ်ကွၢ်ဆၢၣ်မဲာ်တစှၤဘၣ်, အတၢ်လဲၤခီဖျိတစှၤဘၣ်, ဒ်သိးစီၤယိၤဘး ပကပာ်သူၣ်ပာ်သးန့ၣ် ယဲဒုးသးခုဒိၣ်မးလၢပအိၣ်ဒီး ခိၣ်ပနၢ်သ့ၣ်တဖၣ်လၢဒုးသ့ၣ်နီၣ်ထီၣ်က့ၤပှၤကစၢ်အကလုၢ်ကထါ လၢအစံးပှၤဒ်လဲၣ်, သးဒီးမုၣ်ကီၤလံၢ်စ့ၢ်ကီးဟဲဝဲဒၣ်န့ၣ်လီၤ. ဖဲန့ၣ်ကစၢ်ယွၤသံကွၢ်ဝဲဒၣ် မုၣ်ကီၤလံၢ်ဧၢ, နဟးထီၣ်ဖဲလဲၣ်. တဲဝဲဒၣ် ယဟးလၢဟီၣ်ခိၣ်ချၢဒီတဘ့ၣ်န့ၣ်လီၤ. ဘၣ်န့ၣ် မ့ၢ်နထံၣ်အီၤဧါ. ဖဲန့ၣ်မုၣ်ကီၤလံၢ်တဲအီၤဒ်လဲၣ်, ကစၢ်ယွၤဧၢ, နဆိၣ်ဂ့ၤစီၤယိၤဘး နကရၢၢ်ဃာ်ဝဲဒၣ်အဟံၣ်လၢနတၢ်, ကစၢ်ယွၤတဲဝဲဒၣ်စီၤယိၤဘးအဂ့ၢ်အဘူး မၤ, မၤကွၢ်, ဘၣ်ဆၣ်သးသမူဒုးပာ်တ့ၢ်အီၤ လၢ မုၣ်ကီၤလံၢ်မၤန့ၢ်တၢ်ပျဲတဘျီဃီန့ၣ် အဝဲဒၣ်မၤဝဲဒၣ်တၢ်လွံၢ်ကပၤ, ဒီးပကထံၣ်ဘၣ်ဒၣ်လၢစီၤယိၤဘးလၢကစၢ်ယွၤနာ်န့ၢ်အီၤအံၤန့ၣ် အဝဲဒၣ်အတၢ်စူၢ်တၢ်နာ်တဟးဂီၤဘၣ်န့ၣ်လီၤ. အဃိတဘျီဘျီယဆိကမိၣ် မ့ၢ်ကစၢ်ယွၤကွၢ်ဝဲဒၣ်လၢပဝဲသ့ၣ်တဖၣ်ပဃိဘူးလံဧါ. ယဖိခွါအဲၣ်လီၤလၢမၢ်, ယဖိခွါမတၤန့ၣ်မၢ်, အဝဲယစံးဆၢဘၣ်အီၤ လၢပှၤအမဲာ်ညါမ့ၢ်ဂ့ၤ, ပှၤအလီၢ်ခံမ့ၢ်ဂ့ၤ, မ့ၢ်ပှၤလၢယနာ်န့ၢ်အီၤသ့, မ့ၢ်ကစၢ်ယွၤတဲဝဲဒၣ်ဘူးကစီဒီဧါလၢပဃိ, မ့မ့ၢ်တနံၤညါအံၤ ပဖိသ့ၣ်တဖၣ်လၢ မ့ၢ်ဘၣ်ကီဘၣ်ခဲဒီး ပာ်ဒ့ၣ်ပာ်ကမၣ်ကစၢ်ယွၤ, မ့ၢ်ဘၣ်လဲၤခီဖျိတၢ်ဒီး ကဒူးကဒ့ၣ်ကစၢ်ယွၤလီၤ. စီၤအၤဘြၤဟၣ် ဖဲဘၣ်ကစၢ်ယွၤမၤကွၢ်အတၢ်နာ် ပမ့ၢ်ကွၢ်ဖဲ 1 မိၤၡ့ 22 န့ၣ် အဝဲဒၣ်ဂဲၤဆၢထၢၣ်ဒၣ်ဂီၤဂီၤလီၤ. ဂဲၤဆၢထၢၣ်ဝဲဒၣ်ဂီၤဂီၤဒီးအဝဲဒၣ်ကိးထီၣ်ဝဲဒၣ်အပျဲၢ်ခံဂၤ ဒီးလဲၤဝဲဒၣ်တၢ် ဒၣ်လဲၤလဲၤကိးအဖိခွါ, ပမ့ၢ်ကွၢ်ဒၣ်ဖဲ 1 မိၤၡ့ ဆၢဒိၣ် 22 ပကထံၣ်ဘၣ်ဝဲဒၣ်န့ၣ်လီၤ. တုၤအလဲၤတုၤလၢကစၢၢ် လၢကစၢၢ်တ့ၢ် ဒီးတဲဝဲဒၣ်တၢ်ကတိၤတဲလဲၣ်, ခဲကပကဟဲက့ၤ ကလဲၤလုၢ်ထီၣ်အဖိခွါ, မ့မ့ၢ်ပဝဲသ့ၣ်တဖၣ်ပကတဲ ခီယၤတဲမလဲၣ်, ခီပှၤဖံ ခဲကပကဟဲက့ၤ, ဒီးအဖိခွါ ဒီးအပၢ်န့ၣ်စိာ်ဒီးမ့ၣ်အူမဲာ်ညါ မံကၠံမါဒိၣ်န့ၣ် စိာ်ဒၣ်ဒီးပျံၤ စိာ်ဒၣ်သ့ၣ်မနုၤတၢ်ခဲလၢာ်လံ. အဖိခွါ ပမ့ၢ်ကွၢ် 1 မိၤၡ့ ဆၢဒိၣ် 22 န့ၣ် သုကွၢ်ဒၣ်အပၢ် တၢ်လုၢ်ပလဲၤကတုၤလီၤ, တၢ်လုၢ်အိၣ်ဖဲလဲၣ် ဒီးဧါ. ဘၣ်ဆၣ်ပမ့ၢ်ကွၢ်ဒၣ်ဖဲ 22 ဆၢဖိ ကဲပကဖးသကိး 1 မိၤၡ့ 22 အဆၢဖိ 8 တဲဝဲဒၣ်ဒ်လဲၣ်, ဒီးယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူလၢအဂီၢ်ဒၣ်ဝဲလီၤ. စီၤအၤဘြၤဟၣ် တနံၤညါအံၤ ဖိခွါလၢအသံကွၢ်အီၤန့ၣ်မ့ၢ်တၢ်လုၢ်လီၢ်န့ၣ် တဲဝဲတထီၣ်ဖျဲးဘၣ်. ဘၣ်ဆၣ်အဝဲအိၣ်ဒီးတၢ်နာ်တခါ ပဝဲသ့ၣ်တဖၣ် ပကလုၢ်မုၢ်ဆါတၢ်ထဲလဲၣ်ထဲလဲၣ် တုၤသိးကစၢ်ယွၤအစၢ်နိန့ၣ် ပလုၢ်အီၣ်တထီၣ်ဘးဘၣ်. ပကကျဲးစၢးမုၢ်ဆါထဲလဲၣ်ထဲလဲၣ် တုၤသိးကစၢ်ယွၤအတၢ်တိာ်န့ၣ် ပထီၣ်ဘးတန့ၢ်ဘၣ်အဃိ ဖိခွါဧၢ, ကစၢ်ယွၤကသုးကျဲၤဒၣ် တၢ်လုၢ်လၢအကြၢးဒီးအီၤလၢအဂီၢ်န့ၣ်လီၤ. တၢ်ကတိၤတခါအံၤ မ့ၢ်တၢ်ကတိၤတခါလၢ တချုးကဲထီၣ်ဒံးအသးဒၣ်လဲာ် အဝဲတဲဆိဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်လဲၤထီၣ်တုၤဝဲဒၣ်လၢတၢ်လုၢ်လီၢ်အဒီခိၣ်န့ၣ် အဝဲဒၣ်ပမ့ၢ်တဲဝဲဒၣ် လံာ်စီဆှံတဲဝဲဒၣ် ဒီးစီၤအၤဘြၤဟၣ်ယူာ်ထီၣ်အစု ဒီးဟံးန့ၢ်ဒီတဘ့ၣ်ဒ်သိးအကမၤသံအဖိခွါလီၤ. တၢ်တခါအံၤတမ့ၢ်ပှၤဒိ ဇာတ်လမ်း ဘၣ်. တမ့ၢ်ပှၤဒိဝဲဒၣ်တၢ်ဂီၤမူလၢပှၤကဒုးနဲၣ်က့ၤပှၤတၢ်အနီၢ်ကီၢ်. တဘျီဘျီယကွၢ် ပကွၢ်ဝဲဒၣ် ဇာတ်လမ်း သ့ၣ်တဖၣ် ဒီးပကွၢ်ဝဲဒၣ်တၢ်ဂီၤမူလၢပှၤမၤန့ၢ် academy, တနံၤတနံၤ ပအဲၣ်ဒိးကွၢ်ဝဲဒၣ်ပှၤမၤန့ၢ် academy မတၤလဲၣ်. ဘၣ်ဆၣ်ယက့ၤဆိကမိၣ်ကွၢ်က့ၤ တကဲတကဲ ပှၤမၤန့ၢ်ဝဲဒၣ် academy လၢအခဲအံၤပစိၤဆၢကတီၢ်သ့ၣ်တဖၣ် အဝဲသ့ၣ်ဖးဝဲဒၣ် ဇာတ်ညိ န့ၣ် ပှၤဟ့ၣ်ဆိဃာ်အီၤဒီနံၣ်ညါနၤ ဖးဝဲဒၣ် ဇာတ်ညိ တခါအံၤဒ်ပှၤကွဲးတၢ်တဂၤ ဖးဝဲ ကွဲးဝဲဒၣ် ဖးဝဲ ရူးဝဲဒၣ်အလိၤ တြူသီနုာ်ဝဲဒၣ်အသးသမူ ဒီး director ဒိန့ၢ်အီၤ, သပၣ်ဝါတကးအံၤက့ၤဒိသီတဘျီ, သပၣ်ဝါတကးအံၤက့ၤဒိသီတဘျီ, သပၣ်ဝါမ့ၢ်ကၢမး ပှၤကွၢ်ဝဲဒၣ်ပှၤတဂၤအံၤ ဒ်သိးတၢ်တခါအံၤအသိးန့ၣ် အဝဲဒၣ်သယုၢ်ဆၣ်ဝဲန့ၢ်အဃိ ပှၤဟ့ၣ်အီၤ academy သ့ၣ်ညါဆိဝဲခဲလၢာ် ဖးဆိဝဲခဲလၢာ် က့ၤဒိဝဲအဘျီဝံၤအဘျီ အဘျီဝံၤအဘျီ တဖၣ်န့ၣ်လီၤ. စီၤအၤဘြၤဟၣ် တသ့ၣ်ညါဆိတၢ်နီတမံၤဘၣ်. ကစၢ်ယွၤတတဲဆိဃာ်အီၤစ့ၢ်ကီးဒံးဘၣ်. စီၤအၤဘြၤဟၣ်ဧၢ, မၤကၢ်နး နဂ့ၢ်ပကကွဲးဃာ်လၢလံာ်စီဆှံပူၤ, အဃိန့ၣ် သယုၢ်ဆၣ်အီၤကကနးနးနီၤ, ခဲကၢၢ်ပှၤကယံာ်မံၤန့ၢ်ပှၤ, တသ့ၣ်ညါတၢ်နီတမံၤဘၣ်. မ့မ့ၢ်တခီအဝဲဒၣ်န့ၣ်ဘၣ်မနုၤလဲၣ်, လၢတၢ်နာ်, ဒီးလၢကစၢ်ယွၤအကလုၢ်ကထါသ့ၣ်ညါဝဲဒၣ်ကစၢ်ယွၤန့ၣ်, တၢ်လၢပတူၢ်တန့ၢ်ဒ်သိး 1 ကရံၣ်သူး အဆၢ 13 အဆၢဖိ 10, ပတူၢ်တန့ၢ်ဒ်တမ့ၢ်ကဒုးတူၢ်ဘၣ်, မ့ၢ်ဒုးတူၢ်ဘၣ်န့ၣ် လၢတၢ်လ့ပစီအံၤကဒုးဒီးတၢ်ထူၣ်ဖျဲးလီၤ. ဒီးယဆိကမိၣ်မး ယကွၢ်လၢပဆိကမိၣ်ဒ်သိးပဝဲသ့ၣ်တဖၣ် ပနုာ်လီၤလၢစီၤအၤဘြၤဟၣ်, လဲၤထီၣ်တုၤလၢကစၢၢ်ဖီခိၣ်ခါကွၢ်မီၤတၢ်ဧၢ, တၢ်ကစၢၢ်လၢကစၢ်ယွၤကိးထီၣ်တၢ်သ့ၣ်မးတအိၣ်န့ၣ်, ခါကွၢ်ဝဲ မ့ၢ်ကစၢ်ယွၤဂၤတမၤဒံးဧါ, ကစၢ်ယွၤတဂၤတမၤဒံးဧါ, ကစၢ်ယွၤဧၢ, ကွၢ်မၤကွၢ်မၤအိၣ်ဒၣ်ယတဂၤလီၤ. ယဆိကမိၣ်ခါကွၢ်မီၤလီၤတံၢ်လီၤဆဲး ဘၣ်ဆၣ်လၢတအိၣ်အဆိမးဘၣ်မနုၤလဲၣ်, အဝဲဒၣ်ကလုၢ်ထီၣ်အဖိလီၤ. ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်, ဖဲအဝဲဒၣ်ကဆဲးလီၤဝဲဒၣ်န့ၣ် ကစၢ်ယွၤအကလုၢ်တဲ မၤအၢဖိသၣ်တဂ့ၤ, သိဖိအနၢဘျးအသး လၢနလီၢ်ခံ, လဲၤဟံးဒီးလုၢ်ထီၣ်. မူကၢၢ်ကကွၢ်မီၤဝဲကကနးနးဧၢ, မ်ပတဲတဘၣ်မီၤ အဝဲဒၣ်သူၣ်ကနီၤသးကနီၤမ့ၢ်တထံၣ်ဝဲတဲတဘၣ်, ဘၣ်ဆၣ်လၢခံကတၢၢ်, အဃိသတးန့ၣ် ကစၢၢ်တဖျၢၣ်န့ၣ်န့ၣ် အဝဲဒၣ်ယုၢ်ဝဲဒၣ်မံၤလၢယဟိဝၤယံရး, ပမ့ၢ်ကွၢ်ဒၣ်ဖဲ 22 အဆၢဖိ 14 န့ၣ်, ယဟိဝၤယံရး, ကစၢၢ်တဖျၢၣ်အံၤအခီပညီန့ၣ်မ့ၢ်ဝဲဒၣ် ကစၢ်ယွၤ တၢ်လၢအကြၢးဒီးအီၤ အဝဲဒၣ်ကတဲာ်ကတီၤဝဲဒၣ်န့ၣ်လီၤ. အဃိန့ၣ် တနံၤအံၤ ပဝဲသ့ၣ်တဖၣ် တုၤပတဲဝဲဒၣ်တၢ်စူၢ်တၢ်နာ်န့ၣ် မ့ၢ်တၢ်တခါလၢကစၢ်ယွၤဒိလီၤဝဲဒၣ်ဆံးဆံးဖိလီၤ. ဘၣ်ဆၣ်တနံၤအံၤ ပကအိၣ်မူထွဲ မ့ၢ်တၢ်တခါလၢကစၢ်ယွၤအလိၣ်ဘၣ်ဝဲဒၣ်ဒိၣ်မး လၢတနံၤညါအံၤန့ၣ်လီၤ. အဃိန့ၣ် ပကဖးလံာ်စီဆှံတဆၢ, အ့းဖ့းစူး 4 ဒ်တၢ်မၤလိကစၢ်အကလုၢ်ကထါအသိးဒီး ပဘၣ်ဖးလံာ်စီဆှံတနီၤဒ်သိး ပကမၤလီၤတံၢ်ဝဲဒၣ် ပတၢ်စူၢ်တၢ်နာ်လၢလံာ်စီဆှံပာ်ဖျါဝဲဒၣ်. အ့းဖ့းစူးအဆၢဒိၣ် 4 အဆၢဖိ 13 တုၤလၢ 15 တဲဝဲဒၣ်ဒ်လဲၣ်. ပမ့ၢ်ထံၣ်ပကဖးသကိး တဲဝဲဒၣ်ဒ်လဲၣ်. တုၤပတုၤလၢတၢ်တမံၤဃီ, ဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါဒီး, ပဒိၣ်တုာ်ခိၣ်ပှဲၤ လၢတၢ်ထဲသိးဒီးခရံာ်အနီၢ်အတၢ်လၢပှဲၤအပူၤလီၤ. ဒ်သိးပသုတမ့ၢ်လၢဖိသၣ်လၢအဟူးဝးဝဲ, ဒီးဒံဝ့ၤဒံဝီၤထွဲကယဲၢ်တၢ်သိၣ်တၢ်သီ အကလံၤအခံ, လၢပှၤကညီအလီတၢ်ဝ့ၤတၢ်, လၢတၢ်လွဲတၢ်လဲးဘၣ်ဃးဒီးအလီတၢ်အတၢ်ကူၣ်တၢ်ဆးန့ၣ်တဂ့ၤ. အအံၤမ့ၢ်ဝဲဒၣ် လံာ်စီဆှံပာ်ဖျါဝဲဒၣ်လၢ ပကဘၣ်မ့ၢ်ဖိလၢအဒိၣ်ထီၣ်လၢနီၢ်ခိအသိးန့ၣ်, လၢနီၢ်သးတပၤ ပကဘၣ်ဒိၣ်ထီၣ်ဝဲဒၣ်. အဃိန့ၣ် ကရံၣ်သူးတၢ်အိၣ်ဖှိၣ် စီၤပီလူးတဲသ့ၣ်နီၣ် ခီဖျိလၢသုတဒိၣ်ထီၣ်လၢနီၢ်သးတပၤအဃိန့ၣ်, တနီၤန့ၣ်တဲဝဲဒၣ် ယဲယမ့ၢ်စီၤပီလူးအတၢ်အိၣ်ဖှိၣ် တနီၤန့ၣ် ယမ့ၢ်စီၤအပီလိၤလီၤ. ယကဲယဲဒၣ်လီၤ စီၤအပီလိၤလီၤ. ပကထံၣ်ဘၣ်ခီဖျိလၢတၢ်ကဲဒ်သ့ၣ်တဖၣ်အဃိဘၣ်မနုၤလဲၣ်, တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲဒၣ်လၢသုဃိန့ၣ်လီၤ. အဃိန့ၣ် တနံၤညါအံၤန့ၣ် ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤ လၢသုကမ့ၢ်ယွၤအတၢ်သူၣ်ထီၣ်လၢစိၤဆၢကတီၢ် လၢကစၢ်ယွၤသးလီန့ၣ်တက့ၢ်. အဃိသတးန့ၣ် ပကကွၢ်ဒၣ် 9 ဒီး 10 အအံၤမ့ၢ်တၢ်လၢပကြၢးပာ်သူၣ်ပာ်သးလီၤ. ကဲပကဖး 1 ကရံၣ်သူး အဆၢဒိၣ် 9, 1 ကရံၣ်သူး အဆၢဒိၣ် 6 အဆၢဖိ 19 လၢစီၤပီလူးပာ်ဖျါဝဲဒၣ်ဖဲန့ၣ် ပကဖးသကိး တဲဝဲဒၣ်ဒ်လဲၣ်. သုနီၢ်ခိ မ့ၢ်တၢ်လုၢ်အဟံၣ် ဘၣ်ဃးဒီးသးစီဆှံ အိၣ်လၢသုပူၤ လၢသုန့ၢ်လၢယွၤ ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်. တနံၤညါအံၤပဝဲသ့ၣ်တဖၣ်န့ၣ် ပဘၣ်စံးဘျုးကစၢ်ယွၤလၢပနီၢ်ခိ လၢအတမ့ၢ်တၢ်လီၤထူလီၤယိာ်အံၤ ကစၢ်ယွၤတဲဝဲဒၣ်လၢ မ့ၢ်အတၢ်လုၢ်ဟံၣ်န့ၣ်လီၤ. အဃိန့ၣ် တနံၤညါအံၤ ပကထံၣ်ဘၣ်ဖဲ 20 န့ၣ် တၢ်ပှ့ၤက့ၤသုလၢအပှ့ၤလီၤ. တၢ်ပှ့ၤက့ၤသုလၢအပှ့ၤလီၤ. မၤလၤကပီၤကစၢ်ယွၤ လၢသုနီၢ်ခိ ဒီးသုနီၢ်ကစၢ်တက့ၢ်. အဃိတုၤလၢပတဲဝဲဒၣ်လၢယွၤအခုၣ် ဒီးယွၤအတၢ်သူၣ်ထီၣ်န့ၣ် ပမ့ၢ်ကွၢ်လၢပယီၤလံာ်စီဆှံတဲဝဲဒၣ် သင်တို့သည် ငါ၏ဦးရဉ်တော်ဖြစ်၏. တုၤလၢပတဲဝဲဒၣ် ပတဲဒၣ်ဒ်သိးကရၢၢ်တခါအံၤအပူၤန့ၣ် တၢ်မုာ်တၢ်ဘိသ့ၣ်တဖၣ်ကအိၣ်ဝဲဒၣ် ဒီးလိၣ်ဝဲဒၣ်ဟီၣ်ခိၣ်ချၢသ့ၣ်တဖၣ်လီၤ. တနံၤအံၤတၢ်လၢကစၢ်အကလုၢ်ကထါပာ်ဖျါထီၣ်ဝဲဒၣ် လၢပကမ့ၢ်ပှၤမၤသကိးတၢ်အကျါန့ၣ် တၢ ပကထံၣ်ဘၣ်စကံ လံာ်ယၡါယၤအဆၢဒိၣ် 61 အဆၢဖိ 10 န့ၣ် တဲဝဲပဝဲသ့ၣ်တဖၣ်ဒ်လဲၣ် 11 န့ၣ် ယၡါယၤအဆၢဒိၣ် 61 အဆၢဖိ 11 ပကဖးသကိး တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ဒ်ဟီၣ်ခိၣ်အသိး, ဒီးဒ်တၤသၣ်အလီၢ် ဒုးမဲထီၣ်တၢ်ဖှံအသးလၢအပူၤအသိးန့ၣ်, ကစၢ်ယွၤကဒုးအိၣ်ထီၣ်တၢ်တီတၢ်လိၤ, ဒီးတၢ်စံးထီၣ်ပတြၢၤ လၢပှၤကိးကလုာ်ဒဲးအမဲာ်ညါဒ်န့ၣ်အသိးလီၤ. မ့ၢ်ပထံၣ်လီၤပသးကစီဒီဧါ. တၢ်လၢသ့ၣ် ဟီၣ်ခိၣ်န့ၣ်ဒုးမဲထီၣ်ဝဲဒၣ် သ့ၣ်မုၢ်ဝၣ်ဘိလီၤ. သ့ၣ်မုၢ်ဝၣ်ဘိအဂီၢ်ဟီၣ်ခိၣ်န့ၣ် မ့ၢ်တၢ်လၢအဒုးမဲထီၣ်လီၤ. ဒ်န့ၣ်အသိးန့ၣ် သ့ၣ်ထူၣ်န့ၣ် အဝဲဒၣ် ဒုးမဲထီၣ် ဒုးသၣ်ထီၣ်ဝဲဒၣ်အသူအသၣ်လီၤ. မ့မ့ၢ်တနံၤညါအံၤ ပဝဲသ့ၣ်တဖၣ်လၢမ့ၢ်ကစၢ်ပှၤဂီၢ်မုၢ်သ့ၣ်တဖၣ်အံၤန့ၣ် ကစၢ်ယွၤဘၣ်အသးလၢပကဒိၣ်ထီၣ်လၢတၢ်မနုၤလဲၣ်, တၢ်တီတၢ်လိၤ ဒီးတၢ်စံးထီၣ်ပတြၢၤလၢပှၤကိးကလုာ်ဒဲးအမဲာ်ညါလီၤ. ဘၣ်ဃးဒီးလံာ်စီဆှံတဆၢအံၤန့ၣ် ယအဲၣ်ဒိးလၢပဝဲသ့ၣ်တဖၣ်တဟါညါအံၤ ပကကွၢ်လီၤမဲာ်ထံကလၤ လၢအမ့ၢ်ဒၣ် မံဃာ် ပကကွၢ်ဝဲဒၣ်ဖဲနၢ်ဟူၣ် ပကထံၣ်ဘၣ်ဒၣ်ဖဲ လံာ်စီဆှံတတီၤအံၤန့ၣ် အဝဲဒၣ် ပကကွၢ်ဖဲလံာ်ဃးကဲအီၤ ဃးကဲ အဆၢဒိၣ် 1 အဆၢဖိ 5 ဒီးတုၤလၢ 10 န့ၣ် ပကကွၢ်ဝဲဒၣ်ကစၢ်ယွၤကလုၢ်ကထါတတီၤအံၤ ပကဖးကွၢ် ဒီးပကလဲၤဒ်လံာ်စီဆှံနဲၣ်ပှၤအသိး တဲဝဲဒၣ်တၢ်မနုၤလဲၣ်, ဒီးအဲၣ်ဒိးတဲဝဲဒၣ်တၢ်မနုၤ လီၤဆီဒၣ်တၢ်တနံၤညါအံၤ ဘၣ်မနုၤအဃိဟီၣ်ခိၣ်သ့ၣ်တဖၣ်တဟ့ၣ်ထီၣ် အတၢ်သူတၢ်သၣ်လဲၣ်, မူခိၣ်ပစီၤထံသ့ၣ်တဖၣ် ဘၣ်မနုၤအဃိတဒုးလီၤဆီလဲၣ်န့ၣ် ပကကွၢ် တၢ်သ့ၣ်တဖၣ်အံၤ ဟဲဝဲဒၣ်လၢတၢ်မနုၤလဲၣ်. ကဲပကဖးကွၢ် 5 ဝံဃးကဲအဆၢဒိၣ် 1 အဆၢဖိ 5 န့ၣ် တဲဝဲဒၣ်ဒ်လဲၣ်. ခဲကနံၣ်အံၤ တၢ်သုးမုၢ်ဂီၢ်မုၢ်အယွၤစံးဒ်အံၤ, ကွၢ်ဆိကမိၣ် သုကျဲအူကပိာ်အူအဂ့ၢ်တက့ၢ်. စးထီၣ်လံ. ကွၢ် 6 န့ၣ် ပကကွၢ်ဒ်လဲၣ်. သုဖှံတၢ်အအါ, ဒီးဟဲစိာ်နုာ်တၢ်အစှၤ, သုအိးထီတၢ် ဒီးတဘျဲအီၤဘၣ်. အဲၣ်ဒိးတဲဝဲတၢ်မနုၤလဲၣ်. တနံၤညါအံၤ ဘၣ်မနုၤအဃိလံာ်စီဆှံတတီၤအံၤ ဒုးသ့ၣ်နီၣ်ထီၣ်က့ၤပှၤလဲၣ်. တနံၤညါအံၤန့ၣ် ပတဲပဝဲသ့ၣ်တဖၣ်လၢပမ့ၢ်ပှၤဘၣ်ဆိၣ်ဂ့ၤလၢကစၢ်ယွၤလီၤ. ပမ့ၢ်ပှၤသ့ၣ်တဖၣ်လၢကစၢ်ယွၤပှ့ၤက့ၤပှၤဆိၣ်ဂ့ၤအဃိန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် လံာ်စီဆှံတဲဝဲဒၣ်ဒ်လဲၣ်. ပဝဲသ့ၣ်တဖၣ်ပဟဲစိာ်တၢ်လၢအစှၤလီၤ. အခီပညီန့ၣ် အဲၣ်ဒိးတဲတၢ်မနုၤလဲၣ်န့ၣ် တနံၤညါအံၤ တၢ်သးအိၣ်ဟ့ၣ်ဆၢက့ၤတၢ်လၢကစၢ်ယွၤ မ့ၢ်တၢ်လၢအစှၤန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလံန့ၣ်လီၤ. မ့ၢ်လၢကစၢ်ယွၤ လၢအညိကွံာ်တၢ်ခဲလၢာ်တဂၤလၢယဂီၢ်န့ၣ် မ့ၢ်ယဟဲစိာ်တၢ်အါကစီဒီလၢအမဲာ်ညါ. ပမ့ၢ်ကွၢ်ဝဲဒၣ်ဒ်သိးစ့စကၤ စ့န့ၣ် အစှၤကတၢၢ် လၢပထၢၣ်ပူၤဒုး ယဲၢ်ကထိဒ်ကပာ်တၢ် အစှၤကတၢၢ်, ပလဲၤဝဲဒၣ်လၢစ့ပူၤန့ၣ် အစှၤကတၢၢ်, ယဲၢ်ကထိတကလးဒ်ကပာ်တၢ်ဟီ. ပမ့ၢ်လဲၤလၢတၢ်ဆါဟံၣ် အစှၤကတၢၢ် တကလးဆူတကလီၢ်ဒုး ပကဘၣ်လဲၤစိာ်လီၤ. ဘၣ်မနုၤလဲၣ်စိာ်ဖိသၣ်အိၣ်ဖျဲၣ်တဂၤန့ၣ် အစှၤကတၢၢ်အကလီၢ် 10 လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် တနံၤညါအံၤ ပလဲၤဝဲဒၣ်ဆူဖၠါပူၤ တၢ်တၢ်အီၤတဘျီဘျီဟဲက့ၤတဲ တၢ်တခါမ့ၢ်အပှ့ၤတၢ်ဘၣ်လၢ discount ဆ့ အဃိသတးန့ၣ် ပပှ့ၤဘၣ်အီၤကၢပှ့ၤကၢလံ မ့ၢ်သ့ၣ်ညါ ပလဲၤစိာ်ဒၣ်တိၢ်အါအါ အသးတမံထွဲဘၣ်. ဒီးလၢတၢ်ဆါဟံၣ် ပဖိပလံၤသ့ၣ်တဖၣ်မ့ၢ်ဆါအီၤ ပဘၣ်လဲၤစိာ်ဝဲဒၣ် တၢ်လၢ တၢ်ဆူးတၢ်ဆါအံၤအဂီၢ်န့ၣ်လီၤ. ကွၢ်, ကွၢ်. အဃိသရၣ်တဂၤတဲဒၣ်အံၤ တသးပ့ၤနီၣ်နီတဘျီဒီးတၢ်တခါအံၤ ဂၤဒ်သိးတဲယၤလီၤ. တဲဝဲဒၣ်ပှၤခရံာ်ဖိန့ၣ် လဲၤဘါယွၤ လဲၤစိာ်တၢ်မၤဘူၣ်ထဲလဲၣ်န့ၣ် ကိးညါဆဲးတၢ်အိၣ်သ့ၣ်ညါ တချံလဲၤလၢတၢ်ဘါအစုန့ၣ် လဲၤမၤလီၤဖှံးဝဲဒၣ် တိၢ်လၢကိးညါဆဲး တၢ်အစုန့ၣ်အိၣ်ဒၣ်လၢကိးညါဆဲးန့ၣ် မ့ၢ်စဲဃဲးနၤ မ့ၢ် တနံၤညါအံၤန့ၣ် ကွၢ် ပတၢ်ဟဲလၢကစၢ်ယွၤအမဲာ်ညါအံၤန့ၣ် ပမၤလီၤဖှံးဝဲဒၣ် တိၢ်မးတၢ်မနုၤလဲၣ်. မ့ၢ်သ့န့ၣ် မ့မ့ၢ်ပသးလီတၢ်န့ၣ်တၢ်မနုၤလဲၣ်. သးလီဝဲဒၣ်စ့န့ၣ်အစှၤကတၢၢ်တကလး, ပသးလီဝဲဒၣ်စ့အစှၤကတၢၢ်လၢအကလီၢ်လီၤ. ပဘါထုကဖၣ် ကစၢ်ယွၤဧၢ, ယၤတိၢ်တကမနုၤလဲၣ်, ကစၢ်ယွၤဧၢ ယလိၣ်ဘၣ်တၢ်အံၤတၢ်ဒ်န့ၣ်လီၤ. ကတဲာ်ကတီၤညါ, ဒီးကစၢ်ယွၤမ့ၢ်ဟ့ၣ်လီၤပှၤဟဲအုၣ်ပသး, ဟဲအုၣ်သး ကစၢ်ယွၤမ့ၢ်မၤတၢ်, ဘၣ်ဆၣ် တနီၤနီၤဒီးမးဟဲတဲဝဲဒ်သရၣ်ဧၢ, တၢ်ဆံဆဲၣ်ပူန့ၣ် ပဘၣ်ဟ့ၣ်သရၣ်, ပဘၣ်ဟ့ၣ်လၢကၠိဧါ, ဟဲ တၢ်ဆံဆဲၣ်ပူမးတဘၣ်ဃးဒီးနၤတၢ်နီတမံၤလိၣ်လဲၤဟ့ၣ်သရၣ်, တၢ်ဆံဆဲၣ်ပူ တဲဝဲဒၣ်တၢ်မနုၤလဲၣ်, ဟဲစိာ်တၢ်ဆံဆဲၣ်ပူဆူတၢ်လုၢ်ဟံၣ်တက့ၢ်. အဝဲသ့ၣ်အီၤန့ၣ် အတၢ်ဆံဆၢပူအါထီၣ်အါထီၣ်ဘျီ ယံာ်ဘျီအိၣ်လၢအဆံဆံလၢ အဘျီန့ၣ် ယံာ်ထီၣ်ဘျီဘၣ်မလဲၣ်. အဃိန့ၣ် တနံၤအံၤပဝဲပထီၣ်ကၠိအခါန့ၣ်သ့ၣ်နီၣ်လီၤ ပတိၢ်မံလၢပက့ၤဆ့လီၤကစၢ်ယွၤတၢ်ဆံဆၢပူတခါလီၤ. ပက့ၤဆ့ကစၢ်တၢ်ကစၢ်ယွၤမ့ၢ်တသးဒိၣ်ဘၣ်န့ၣ် ဒီးမတၤမးတသ့ၣ်ညါစိၤ ပသူညီတၢ်တၢ်ဆံဆၢပူဒီး လၢခံမးပက့ၤမၤပှဲၤလီၤ. အိၣ်ဒီးပှၤလီၤ ဘၣ်ဆၣ်ပှၤမ့ၢ်ဟဲဃ့တၢ်မၤဘူၣ်န့ၣ် ပလဲၤမ့ၢ်အစါတိလီၤကစၢ်ယွၤတၢ်ဆံဆၢပူတခါန့ၣ် ပလဲၤမ့ၢ်အစါတိလီၤကစၢ်ယွၤတၢ်ဆံ အဃိသတးန့ၣ် ကွၢ်သၢ ပထံၣ်ဘၣ်ဝဲဒၣ် တၢ်လၢကစၢ်ယွၤအဂီၢ်န့ၣ် ပတဲလံာ်စီဆှံတဲဝဲဒၣ် မ့ၢ်တၢ်လၢအစှၤလီၤ အနီၢ်ဒ်ကစၢ်ယွၤတသးလီၤတိၢ်ဘၣ်န့ၣ် ကစၢ်ယွၤထီၣ်ဘၣ် သးလီဝဲဒၣ်တၢ်ဟ့ၣ်တၢ်လၢသူၣ်လၢသး လၢသူၣ်သးလဲတခီန့ၣ်လီၤ. အဃိန့ၣ် လံာ်စီဆှံတဲဝဲဒၣ် သုဒိးန့ၢ်တၢ်လၢအအါလံ, ဘၣ်ဆၣ်သုဟဲစိာ်တၢ်ဟဲ, သုဘျဲၣ်အီၣ်တန့ၢ်ဘၣ်, ဒုးကူၣ်ဒုးသိးဘၣ်ဆၣ်တလၢာ်ဘၣ်, ကလၢာ်ဧါန့ၣ် တနံၤညါအံၤ မ့ၢ်နတစဲးဆၣ်ကစၢ်ယွၤန့ၣ်, အဃိန့ၣ် ပကဲထီၣ်ဒ်ဟီၣ်ခိၣ်အချါ လၢအဝဲသ့ၣ်ကဟ့ၣ်ထီၣ်ဝဲဒၣ် တၢ်အဂ့ၤကတၢၢ် ဒ်လၢ ပဃ့ဒ်ပဃ့တၢ်အါမးလီၤ. ဘၣ်ဆၣ်တၢ်ဟ့ၣ်ဆၢက့ၤကစၢ်ယွၤ, ပကသးထီၣ်ဝဲဒၣ်လၢကစၢ်ယွၤအဂီၢ် ဒ်သိးမုၢ်ကဝံယၡါယၤ 61 အဆၢဖိ 11 တဲဝဲဒၣ်အသိးန့ၣ်, တနံၤညါအံၤသ့ၣ်သးထီၣ်ဝဲဒၣ်လၢအသးသး, ဟီၣ်ခိၣ်ဟ့ၣ်ထီၣ်ဝဲဒၣ်တၢ်မုာ်တၢ်ဘိလီၤ. ဘၣ်ဆၣ်တနံၤညါအံၤ ယဖိမုၣ်ယဖိခွါလၢအမ့ၢ်ဒၣ် ယတၢ်အိၣ်ဖှိၣ်လၢယပှ့ၤတနံၤညါအံၤ အချါလၢအဝဲသ့ၣ်ကဟ့ၣ်ထီၣ်ဝဲဒၣ်အဂ့ၤကတၢၢ် ဒ်လၢယဂီၢ်ဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကစၢ်ယွၤအတၢ်အိၣ်ဖှိၣ်လၢခရံာ်ပ့ၤထီၣ်လၢအသွံၣ်န့ၣ်လီၤ. အဃိန့ၣ် ပကကွၢ်ကဒီးလံာ်စီဆှံတတီၤ, ဖဲလံာ်အ့းဖ့းစူးအဆၢဒိၣ် 5 န့ၣ်, ပကဖးကဒီးလံာ်စီဆှံတတီၤ, လံာ်အ့းဖ့းစူးအဆၢဒိၣ် 5 န့ၣ် တဲကဒီးပဝဲသ့ၣ်တဖၣ်တၢ်မနုၤလဲၣ်, ပကကွၢ်ကသိး, ဒ်သိးပဝဲသ့ၣ်တဖၣ် ပကနၢ်ပၢၢ်အါထီၣ်ကစၢ်ယွၤအတၢ်မ့ၢ်တၢ်ခီဖျိလၢကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. လံာ်အ့းဖ့းစူးအဆၢဒိၣ် 5 အဆၢဖိ 26, 27 တဲဝဲဒၣ်ဒ်လဲၣ်, ပကဖးသကိး. လံာ်အ့းဖ့းစူးအဆၢဒိၣ် 5 အဆၢဖိ 26, 27 တဲဝဲဒၣ်ဒ်လဲၣ်, ဒ်သိးကမၤစီဆှံအီၤလၢတၢ်သ့စီလၢထံ, လၢတၢ်ကလုၢ်ကထါအဃိ, ဒ်သိးကပာ်အီၤလၢအမဲာ်ညါဒၣ်ဝဲလီၤ. တနံၤညါအံၤ ကစၢ်အဲၣ်ဒိးပာ်ပှၤလၢအမဲာ်ညါဒၣ်ဝဲ, တနံၤညါအံၤဘၣ်သ့ၣ်သ့ၣ် ပမ့ၢ်အိၣ်ဘၣ်လၢတၢ်ခိၣ်တၢ်နၢ်အမဲာ်ညါမး ပသးခုမး. တနံၤညါအံၤမ့ၢ်နသးခုလၢကစၢ်ယွၤအဲၣ်ဒိးပာ်နၤလၢအမဲာ်ညါ, တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤဂ့ၤ, အဖံအသွံမ့ၢ်ဂ့ၤ, တၢ်ဒ်န့ၣ်အသိးတဖၣ်မ့ၢ်ဂ့ၤ, တအိၣ်ဘၣ်. မ့ၢ်ဒ်သိးအကစီကဆှံ, ဒီးတသံၣ်သူတမီၢ်ကျၢ်ဘၣ်လီၤ. တနံၤညါအံၤ ပဝဲလၢမ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်, တနံၤညါအံၤ တၢ်အိၣ်ဖှိၣ်တအိၣ်လၢၤဘၣ်, ဒ်သိးဒီပုၢ်ဝဲၢ်လၢဟဲဃ့ၢ်သ့ၣ်တဖၣ်တဲ, ပဝဲတနံၤညါအံၤတၢ်အိၣ်ဖှိၣ်ဂၤဒိၣ်လၢ အိၣ်လီၤခရံာ်တၢ်အိၣ်ဖှိၣ်တခါလီၤ, ဒီးမ့ၢ်စဲဃဲၤလီၤ. အဂ့ၢ်ဒ်လဲၣ်, တနံၤညါအံၤတၢ်အိၣ်ဖှိၣ်လၢခရံာ်ပှ့ၤက့ၤအီၤန့ၣ် တမ့ၢ်ဒၣ်ဆီထံသီတၢ်အိၣ်ဖှိၣ်ဘၣ်, တမ့ၢ်ဝဲဒၣ် ကီၢ်ဆီထံတၢ်အိၣ်ဖှိၣ်ဘၣ်, မ့ၢ်ဒၣ်ခရံာ်တၢ်အိၣ်ဖှိၣ်ခဲလၢာ်လၢပကမၤသကိးတၢ်လီၤ. အဃိန့ၣ် တနံၤညါအံၤတၢ်အိၣ်ဖှိၣ်လၢကစၢ်ယွၤပှ့ၤက့ၤအီၤအံၤန့ၣ် ကစၢ်ယွၤဒိလီၤလၢယွၤအတလးမူးပိာ်မုၣ်နၤဧၢ. ဖဲယဖျီသး ယဖျီသးဖံလီၤ, ယဖျီသးတၢ်လီၢ်တတီၤလီၤ. ယဆိကမိၣ်ယမ့ၢ်တၢ်အိၣ်ဖှိၣ်သရၣ်အဃိ ယဖျီသးဝဲကကွၢ်ယၤ, ယကးထီၣ်မီၤကကနန, ယဟဲထီၣ်မတၤမးတကွၢ်ယၤ, မတၤမးလၢတဒ့တၢ်, ဝဲအိၣ်ဒၣ်ဝဲတၢ်, အပိာ်ခွါဟဲထီၣ်ဝဲကွၢ်ဘူးအီၤတဘျီဘျီ, မတၤမးတကွၢ်, တလးမူးပိာ်ခွါမတၤမးတစဲးဝံၤစါ, ပှၤစဲးဝံၤစါဒီးတၢ်မနုၤလဲၣ် တလးမူးပိာ်မုၣ်လီၤ. တုၤလၢတလးမူးပိာ်မုၣ်ဟဲထီၣ်လီၤ မၤတၢ်တီတီတီဖဲန့ၣ်, ပှၤဖှံဖီဖဲန့ၣ်, ပှၤစီၣ်ဖီဖဲန့ၣ်, ပှၤဒိးန့ၢ်အီၤတၢ်ဂီၤဖဲန့ၣ်, ပှၤဟဲထီၣ်အိၣ်အိၣ်, စံးမၤစံး, တလးမူးပိာ်မုၣ်, တလးမူးပိာ်ခွါဒ်မတၤမးတကွၢ်. ဘၣ်ဆၣ်တနံၤညါအံၤတၢ်လၢပစဲးဝံၤစါကတၢၢ်အီၤလၢအမ့ၢ်တလးမူးပိာ်မုၣ်န့ၣ်, တနံၤညါအံၤကစၢ်ယွၤတဲပှၤပမ့ၢ်ဝဲဒၣ်ခရံာ်အတလးမူးပိာ်မုၣ်ခီဖျိလၢပမ့ၢ်ဝဲဒၣ်ခရံာ်အတၢ်အိၣ်ဖှိၣ်န့ၣ်လီၤ. အဃိသတးန့ၣ် တနံၤညါအံၤမ့ၢ်နသးခုကစီဒီလၢနမ့ၢ်ဘၣ်ကစၢ်ခရံာ်အတလးမူးပိာ်မုၣ်လၢနစဲးဝံၤစါအီၤကတၢၢ်, တဲဘၣ်တၢ်ခါန့ၣ်န့ၣ်မ့ၢ် နသးခုကစီဒီဧါ. ကစၢ်ယွၤအဂီၢ်ပှၤမ့ၢ်သံကွၢ်, ကစၢ်ဧၢ, တၢ်လၢနသးစဲကတၢၢ်န့ၣ်မ့ၢ်တၢ်မနုၤလဲၣ်. ကစၢ်ခရံာ်ကတဲဒၣ်နၤလီၤ. ကစၢ်ခရံာ်သးစဲကတၢၢ်ဒၣ် ပဝဲလၢအိၣ်လၢကစၢ်အမဲာ်ညါဖဲသ့ၣ်တဖၣ်လီၤ. ဘၣ်ဆၣ်တနံၤအံၤကစၢ်မ့ၢ်သံကွၢ်ဒီး ကဲဖိမါဧၢ, ဖိမုၣ်ဧၢ, နသးစဲကတၢၢ်မ့ၢ်တၢ်မနုၤလဲၣ်န့ၣ် တနံၤညါအံၤ ပတဲကစၢ်ယွၤ, ပတဲဘူၣ်ကစီဒီဧါ. ဘၣ်မနုၤလဲၣ် ပဒီပုၢ်ဝဲၢ်လၢဟဲက့ၤလၢ နိုင်ငံခြား အါတက့ၢ်မး အက့ၤဒုးဟဲက့ၤအီၤဟးမးတသ့, ဒီပုၢ်ဝဲၢ်သ့ၣ်တဖၣ်ဟဲက့ၤလၢ နိုင်ငံခြား အါတက့ၢ်, ဒီးပဒီပုၢ်ဝဲၢ်လၢဟဲလၢတၢ်လီၢ်ယံၤသ့ၣ်တဖၣ်န့ၣ် မ့ၢ်ဟဲတုၤလၢတီအူန့ၣ် တၢ်လၢပဝဲကိးဂၤဒဲး ပဘၣ်နၢ်ဟူန့ၣ် လဲၤဆှၢယၤလၢနီၢ်ဘူၣ်ဘီတၢ်ထုကဖၣ်လီၤ. ကဲတၢ်စ့ၢ်ကီးလဲၤဆှၢလီၤ. ဆိုတော့ အဝဲသ့ၣ်မ့ၢ်ဟဲက့ၤန့ၣ် အဲၣ်ဒိးလဲၤလၢတၢ်မနုၤလဲၣ် နီၢ်ဘူၣ်ဘီတၢ်ထုကဖၣ်အဒၢးလီၤ. ဒီးပလဲၤဆှၢအီၤလီၤ. မ့ၢ်လဲၤဆှၢဒံးယၤ တၢ်မနုၤအလီၢ်လၢအမံၤဟူသၣ်ဖျါအိၣ်လဲၣ် အယံာ်ဘူၣ်စါ, လဲၤဆှၢယံာ်ဘူၣ်စါ, တၢ်မိၣ်လဲၤသးက့ၤဒုးမံၤဒိၣ်ဟး လဲၤဆှၢလီၤ. ဖဲလီၤဟးဆှၢဟးဆှၢလီၤန့ၣ် တၢ်မိၣ်သ့ၣ်ညါ တခွါ, ယဟးဆှၢနၤတၢ်အကျါ မ့ၢ်ပှၤနၢ်မံၤကံအကျါ ကစၢ်ခရံာ်တပာ်ဧါ. ယအဲၣ်ဒိးတဲအီၤ, ယတဆှၢဘၣ်ဒံးနၤလၢတၢ်ဘါအကၠိနီတဖျၢၣ်, နတဃ့လၢယၤလၢတၢ်ဘါအကၠိနီတဖျၢၣ်, နဃ့လၢယၤလၢနီၢ်ဘုၣ်ဘီလၢ်, နဃ့လၢယၤလၢယပူၤဆါလၢ်, နဃ့လၢယၤလၢနေပြည်တော်လၢ်, နတဃ့လၢယၤလၢတၢ်ဘါကၠိဒံးဘၣ်နီၤ. တဘျီဃီတနံၤညါအံၤတၢ်သိၣ်က့ၤယၤလၢတၢ်မနုၤလဲၣ်, တနံၤညါအံၤအထင်ကရ, တနံၤညါလၢပှၤတမံၤကံ, တနံၤညါအံၤတၢ်လီၢ်လၢနအဲၣ်ဒိးလဲၤလၢကစၢ်ယွၤအိၣ်တပာ်ဒံးဘၣ်. ပဝဲသ့ၣ်တဖၣ်စ့ၢ်ကီးဒ်န့ၣ်န့ၣ်လီၤ. အဃိလၢ Melbourne ခါ, လၢ Australia Melbourne ခါန့ၣ်, အညါတဂၤတဲ, ဟဲသရၣ် ပကလဲၤလၢတၢ်သွၣ်ခိၣ်ဧါ. ဟံ, တၢ်ခါမံဟးဒ်တၢ်မိၣ်ဟးလီၤသးလၢတၢ်လီၢ်ဂၤ တၢ်သွၣ်ခိၣ်ခါတၢ်မိၣ်တလဲၤသး, တမ့ၢ်မးတၢ်သွၣ်ခိၣ်လၢကလဲၤခံန့ၣ် အဒိၣ်ကတၢၢ် တၢ်သွၣ်ခိၣ်ဒိၣ်ဒိၣ်ဆံးဆံး တၢ်မိၣ်တလဲၤသး, ဆိုတော့တၢ်လၢယအဲၣ်ဒိးတဲန့ၣ် တနံၤအံၤပအဲၣ်ဒိးလဲၤဒံးတၢ်လၢတၢ်လီၢ်သ့ၣ်တဖၣ်လၢတၢ်မနုၤလဲၣ်, အမံၤဟူသၣ်ဖျါ တၢ်လၢပှၤလဲၤအီၤအါ, ဘၣ်ဆၣ်တနံၤအံၤလၢတၢ်မံၤဟူသၣ်ဖျါလၢ တနံၤညါလၢနဂီၢ် ကစၢ်ခရံာ်တမ့ၢ်ဒံးပှၤမံၤဟူကတၢၢ်လၢနဂီၢ်, မ့တမ့ၢ်ဒ်တနံၤညါအံၤနတဲနအဲၣ်ကစၢ်ယွၤ နသးစဲကစၢ်ယွၤန့ၣ် ကစၢ်ယွၤတမ့ၢ်နာ်နၤကဘူၣ်ဘၣ်. အဃိန့ၣ် ပကကွၢ်ဝဲဒၣ် ဘၣ်မနုၤကစၢ်ခရံာ်ဘၣ်ပာ်လုၢ်ပာ်ပှ့ၤပသ့ဒၣ်ခရံာ်တၢ်အိၣ်ဖှိၣ်, ဒ်မ့ၢ်ဒၣ်ပှၤလၢဘၣ်အိၣ်လၢအမဲာ်ညါ, ဒ်မ့ၢ်ပှၤစီဆှံလဲၣ်န့ၣ် ပကဖးလံာ်စီဆှံတဆၢ, လံာ်တၢ်လီၣ်ဖျါအဆၢ 19, လံာ်တၢ်လီၣ်ဖျါအဆၢ 19, အဆၢဖိ 6, ဒီး 7 ဖဲန့ၣ်တုၤလၢ 8, 6, 7, 8 ပကထံၣ်ဘၣ်ဝဲဒၣ်, ပကဖးသကိးတဲဝဲဒၣ်ဒ်လဲၣ်. ဒီးယနၢ်ဟူတၢ်ကလုၢ်သီၣ်, ဒ်ပှၤဂီၢ်မုၢ်ဖးဒိၣ်အသီၣ်အသိး, ဒီးဒ်ထံအါသီၣ်အသိး, ဒီးဒ်လီသီၣ်ဆူၣ်အသိး, ဒီးစံးဝဲဒၣ်, စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ယွၤပကစၢ်လၢအသ့တၢ်လၢာ် ပၢဘၣ်တၢ်လီၤ. သူၣ်ခုသးခု, ဒီးသူၣ်ဖှံသးညီ, ဒီးဟ့ၣ်တၢ်လၤကပီၤလၢအီၤတက့ၢ်. အဂ့ၢ်ဒ်အံၤ, သိဖိအတလးမူးအမူးဘၣ်ဝဲ, ဒီးအမါကတဲာ်ကတီၤအသးလီၤ. ဒီးတၢ်ဒုးကူဒုးသိးအီၤ, ဒီးတၢ်ဝါကဆှီဒီးကတြ့ၣ်ကတြူာ်လီၤ. အဂ့ၢ်ဒ်အံၤ, တၢ်ဝါန့ၣ် မ့ၢ်ပှၤစီဆှံအတၢ်တီတၢ်လိၤလီၤ. တနံၤညါအံၤ ကစၢ်ခရံာ်အမဲာ်ညါတလးမူးပိာ်မုၣ်အိၣ်ကတဲာ်ကတီၤဃာ်အသးလံ. ဒီးတလးမူးပိာ်မုၣ်အဆ့ကၤန့ၣ်တဲဒၣ်န့ၣ်မ့ၢ်ဝဲဒၣ် ပှၤလၢမ့ၢ်ခရံာ်ပှ့ၤကီၤပှၤတီပှၤလိၤသ့ၣ်တဖၣ်အံၤ အတၢ်အိၣ်မူလၢအတၢ်အိၣ်ခိးသဂၢၢ်ကစၢ်န့ၣ်လီၤ. အဃိန့ၣ် တနံၤညါအံၤပဝဲ လၢမ့ၢ်ဝဲဒၣ် ပမ့ၢ်ခရံာ်အတၢ်အိၣ်ဖှိၣ်, ဒီးခရံာ်အတၢ်အိၣ်ဖှိၣ်လၢခရံာ်ပှ့ၤက့ၤအီၤအံၤန့ၣ် တမ့ၢ်လၢကကတၢၢ်ဝဲဒၣ်ဖံဘၣ်နီၤ, တမ့ၢ်ကကတၢၢ်လၢပစိၤဘၣ်. မ့မ့ၢ်တခီကဘၣ်က့ၤပာ်ဖှိၣ်ဒံးအသးအဃိန့ၣ် ပမ့ၢ်တလးမူးပိာ် တၢ်လၢတလးမူးပိာ်မုၣ်န့ၣ် အဝဲဒၣ်ဘၣ်ကတဲာ်ကတီၤသးထီဘိလၢကစၢ်ယွၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပမ့ၢ်ခရံာ်တၢ်အိၣ်ဖှိၣ် လၢပမ့ၢ်ပှၤမၤသကိးတၢ် လၢကစၢ်ယွၤသးလီအီၤ ဒီးကစၢ်ယွၤဘၣ်သူၣ်ဘၣ်သးဝဲဒၣ်န့ၣ် တနံၤညါအံၤ မ့ၢ်လၢပမ့ၢ်အတလးမူးပိာ်မုၣ် လၢမုၢ်တနံၤ ပကဘၣ်က့ၤပာ်ဖှိၣ်ပသးဒီးအီၤလၢသိဖိအမုၢ်န့ၣ်လီၤ. အဃိသတးန့ၣ် တနံၤညါအံၤ ခရံာ်တၢ်အိၣ်ဖှိၣ်လၢကစၢ်ယွၤသးလီအီၤလၢမ့ၢ်ဒၣ် သုမ့ၢ်ဝဲဒၣ်ယွၤအခုၣ် ဒီးယွၤတၢ်သူၣ်ထီၣ် လၢကစၢ်ယွၤပာ်လုၢ်ပာ်ပှ့ၤအီၤလီၤ. ဘၣ်ဆၣ် တနံၤညါအံၤတၢ်အိၣ်ဖှိၣ် လၢစီၤပီလူးပာ်ဖျါထီၣ်လၢကရံၣ်သူးတၢ်အိၣ်ဖှိၣ်န့ၣ် မ့ၢ်တၢ်အိၣ်ဖှိၣ်လၢလီၤတူာ်လီၤကာ်ဝဲဒၣ်အဃိ ပကပာ်သူၣ်ပာ်သး တနံၤညါအံၤလၢပခရံာ်တၢ်အိၣ်ဖှိၣ်ပူၤန့ၣ် မ့ၢ်တၢ်လီၤတူာ်လီၤကာ်ဒ်မ့ၢ်အိၣ်ဒ်တနံၤညါအံၤ ပမ့ၢ်ဒၣ်ကရံၣ်သူးတၢ်အိၣ်ဖှိၣ်လၢစီၤပီလူးတဲဝဲဒၣ် ပဒိၣ်တုာ်ခိၣ်ပှဲၤ လၢနီၢ်သးတပၤတမ့ၢ်ဒံးဘၣ်န့ၣ် မ့ၢ်တၢ်လၢ တဟါညါပဒုးသ့ၣ်နီၣ်က့ၤကစၢ်ယွၤအကလုၢ်ကထါလီၤ. ကစၢ်အကလုၢ်ကထါလၢပမၤလိအီၤတဟါညါအံၤ ကမၤမူထီၣ်က့ၤပှၤ ဒီးပကမ့ၢ်ပှၤလၢအသးစၢၢ်ဆၢဝဲဒၣ် ပတလးမူးပိာ်ခွါ လၢမ့ၢ်ဝဲဒၣ်ပကစၢ်ခရံာ် လၢအတၢ်ကတဲာ်ကတီၤန့ၢ်ပှၤတၢ်လၢတၢ်ပှဲၤလၢမုၢ်တနံၤ ပကအိၣ်ဘၣ်က့ၤဒီးအီၤ ဒ်ပမ့ၢ်တၢ်အိၣ်ဖှိၣ်လၢကစၢ်ယွၤပာ်လီၤပှၤ လၢကစၢ်ခရံာ်ပှ့ၤက့ၤပှၤ လၢပကဂဲၤဆၢထၢၣ်ဘၣ်ဒ်အတလးမူးပိာ်မုၣ်လၢမုၢ်တနံၤ ပကက့ၤအိၣ်ဘၣ်ဒီးန့ၣ် မ့ၢ်တနံၤအံၤမၤလိကစၢ်အကလုၢ်ကထါလီၤ. မ်ကစၢ်ယွၤအကလုၢ်ကထါလၢပနၢ်ဟူအီၤအံၤ ကဒုးနၢ်ပၢၢ်ဘၣ်အါထီၣ် ဒီးပကသူၣ်လီၤအါထီၣ်ပသး လၢပကစၢ်ယွၤအဂီၢ်န့ၣ်တက့ၢ်. တၢ်ဘျုးမးလီၤ.